အိၣ်ဆူၣ်အိၣ်ချ့ကိးဂၤဒဲး ထံၣ်လိာ်သးအသီတဘျီဒီးယၤလၢ Karen Knowledge Talk Channel နီၤ. တနံၤညါအံၤဒုး လၢယအိၣ်ဒီး February 1 သီ ဟါလီၤခီ 5 နၣ်ရံၣ်တခီ တၢ်ကစီၣ် ပကတဲလိာ်သး တၢ်ပိာ်ထွဲလၢတဲညီနုၢ်ဝဲဒၣ်ခဲခဲအံၤ တၢ်ကစီၣ်ကိၢ်ကိၢ်လၢၤလၢၤလၢပကွၢ်ဟုၣ်ကွၢ်စူၣ်ဝဲဒၣ်ပှၤအါဂၤ ပာ်သူၣ်ပာ်သးဝဲဒၣ်လၢ Iran ဒီးအမဲရကၤန့ၣ်လီၤ. ဒီးဖဲဖဲအံၤန့ၣ် အဝဲ တၢ်ဂ့ၢ်လၢအဘၣ်ဃးဝဲဒၣ်လၢ Middle East နီၤ လၢအကဲဝဲဒၣ်မုၢ်ထီၣ်ခၢၣ်သးဟီၣ်ကဝီၤဖဲန့ၣ် တၢ်ဘၣ်ဂ့ၢ်ဂူာ်နီၤ တၢ်ဖ့ၣ်ဆၢခံခါလၢ Iran ဒီးအမဲရကၤ ဒီးအံၣ်စရ့လး တစဲးဖိန့ၣ်လီၤနီၤ. သနာ်က့န့ၣ် ယကတဲဆိဝဲဒၣ်လၢအံၣ်စရ့လးအတၢ်ဂ့ၢ်တစဲးဖိ ပတန့ၢ်တဲန့ၢ်လိာ်သးအံၣ်စရ့လးအတၢ်ဂ့ၢ်တၢ်ကျိၤဘၣ်န့ၣ် ဖးယံာ်လံနီၤ Gaza တၢ်ဂ့ၢ်န့ၣ်. သနာ်က့ဒီးနီၤ ပကတဲဝဲဒၣ်ဖဲတစဲးဖိ ခီယကက့ၤသုးက့ၤတၢ်ဂီၤမူ ကဲ လၢအံၣ်စရ့လးတၢ်ကစီၣ်ဟီန့ၣ်န့ၣ် တဲဝဲဒၣ်ကဲကဲအံၤ, တနံၤညါအံၤ တၢ်ကစီၣ်ပာ်ဖျါဝဲဒၣ် ခးလိာ်သးလၢ Gaza အပူၤ လၢအဘူးဝဲဒၣ်ဒီး Rafah ဟီၣ်ကဝီၤ, ပမ့ၢ်တဲလၢ Rafah န့ၣ် လၢအဝဲဒၣ် Egypt ဒီးအံၣ်စရ့လးကီၢ်ဆၢ ဂ့ၢ် Rafah အိၣ်တခါယါ ကီၢ်ဆၢဖဲန့ၣ်လၢ သုမ့ၢ်သ့ၣ်နီၣ်က့ၤမ့ၢ်နီၤ, လၢအကအိၣ်ဝဲဒၣ်လၢ Gaza ကလံၤထံး ဒီးအဝဲ Egypt ကလံၤစိး ကီၢ်ဆၢဖဲန့ၣ် ပကိးဝဲဒၣ် Rafah နီၤ, သုမ့ၢ်သ့ၣ်နီၣ်ထီၣ်က့ၤန့ၣ် ဒီးအံၣ်စရ့လးန့ၣ် တဲဝဲဒၣ်လၢဖဲအပူၤကွံာ်စှၤသီန့ၣ် အဝဲသ့ၣ်ရဲၣ်ကျဲၤဝဲဒၣ်လၢကက့ၤအိးထီၣ်ကဒါက့ၤဝဲဒၣ် Rafah ကီၢ်ဆၢန့ၣ်လီၤ. Rafah ကီၢ်ဆၢ ဘၣ်ဆၣ်သနာ်က့န့ၣ် very limit လီၤ. ဒီးတမ့ၢ်လၢအိးထီၣ်ညါ 100% ဒ်သိးလၢအပူၤကွံာ်လၢတၢ်မုာ်တၢ်ခုၣ်ဆၢထီၣ်တမ့ၢ်ဘၣ်. ဒီးတဲဝဲဒၣ်လၢကအိးထီၣ်ဝဲဒၣ်ဒ်န့ၣ် ဒီးကပျဲဝဲနုာ်ဟးထီၣ်ဝဲဒၣ်ပှၤခိပှၤကညီန့ၣ် တနံၤန့ၣ်ထဲအဂၤ 100 ဧိၤန့ၣ်လီၤ. ဒီးဘၣ်မနုၤတၢ်လၢ Rafah န့ၣ် ခဲခဲအံၤန့ၣ် အကဲဝဲဒၣ်အါတက့ၢ်အဝဲသ့ၣ်သူဝဲဒၣ် ဂ့ၢ်န့ၣ်လၢတၢ်ဆှၢထီၣ်ဆှၢလီၤဝဲဒၣ်ပှၤဆူးပှၤဆါသ့ၣ်တဖၣ်လၢအဝဲသ့ၣ် မ့ၢ်ဘၣ်ဒိဘၣ်ထံးလၢ Gaza ပူၤလၢပှၤယါမ့ၢ်တန့ၢ်ယါမ့ၢ်တသ့န့ၣ် ပှၤဆှၢဝဲဒၣ်သုးကီၢ်ဆၢ ဒီးပှၤလဲၤယါအဝဲသ့ၣ်လၢ Egypt တခီပၤမ့ၢ်နီၤ, လၢကီၢ်အဲၤကူပတူးတခီပၤ, ဒီးလၢအဝဲသ့ၣ်ရဲၣ်ကျဲၤဝဲဒၣ်ဒီးတဲကအိးထီၣ် ဒီးဖဲဖဲန့ၣ်ဒီးမၤလဲၤမၤက့ၤတဲဝဲဒၣ်တနံၤညါအံၤ ခီဖျိလၢအံၣ်စရ့လးန့ၣ်ဒီး အဝဲထံၣ်ချုးဝဲဒၣ်လၢ Hamas, Hamas အ member Hamas သ့ၣ်တဖၣ်န့ၣ် ဟူးဂဲၤဝဲဒၣ်လၢတၢ်ပူၤတၢ်ဖီလာ်ဒီးပာ်ဖှိၣ်ဝဲဒၣ်တၢ်စုတၢ်ကဝဲၤအဃိသတးန့ၣ်ဒီး ပာ်ဖှိၣ်ဝဲဒၣ်တၢ်စုတၢ်ကဝဲၤအဃိသတးန့ၣ်ဒီး အဝဲသ့ၣ်န့ၣ် ထံၣ်ဝဲဒၣ်လၢ အဝဲတညီတဘၣ်နီၤ, ဘၣ်ယါလီၤအဃိန့ၣ်ဒီး အဝဲသ့ၣ်လဲၤခးဝဲလၢကလံၤ, ပမ့ၢ်တဲခးလၢကလံၤန့ၣ် တမ့ၢ်ဝဲနုာ်လီၤလၢသုးဘၣ်, ဘၣ်မနုၤလဲၣ် ခဲကဲဆၢကတီၢ်န့ၣ် အိၣ်ဝဲဒၣ်လၢ ceasefire မ့ၢ်နီၤ, ceasefire တတၢတပတီၢ်န့ၣ် အံၣ်စရ့လးန့ၣ် အဝဲထုးအသး ထုးဝဲဒၣ်အသုးန့ၣ် ထုးဝဲဒၣ်အသုးအဃိန့ၣ်န့ၣ် တၢ်လီၢ်လၢဟီၣ်ကဝီၤဖဲန့ၣ် အံၣ်စရ့လးအသုးတအိၣ်ဘူးဘၣ်, သနာ်က့န့ၣ် အဝဲသူဝဲဒၣ်ကဘီယူၤဒီး drone သ့ၣ်တဖၣ်န့ၣ် လဲၤခးလီၤကဒီးဝဲဒၣ်တၢ်လၢအဝဲ Gaza လၢအဘူးဝဲဒၣ်ဒီး Rafah ကီၢ်ဆၢဖဲန့ၣ် တဲဝဲဒၣ်သံဝဲဒၣ် 32 ဂၤနီၤ, သံဝဲဒၣ် 32 ဂၤန့ၣ် အဘၣ်ဒိဘၣ်ထံးတပၣ်ဒံးဘၣ်နီၤ, အဘၣ်ဒိဘၣ်ထံးတဘျုးဆံစ့ၢ်ကီးန့ၣ်လီၤ. အဝဲတဲဝဲဒၣ်ကဲကဲန့ၣ်လၢတၢ်ကစီၣ်ပာ်ဖျါဝဲဒၣ်, ဒီးဖဲဖဲအံၤန့ၣ် အဝဲလၢ ဒီးဖဲဖဲန့ၣ်လၢပကတဲလဲၣ် တၢ်ကစီၣ်ပာ်ဖျါဝဲဒၣ်အသိးဖီခိၣ်န့ၣ်ဒီး မ့ၢ်ဝဲဒၣ် အံၣ်စရ့လးထံၣ်ချုးဝဲဒၣ်လၢ Hamas သ့ၣ်တဖၣ်န့ၣ်န့ၣ် အဝဲဒၣ်မၤ ခီပညီမၤတၢ်ကူၣ်ပာ်ဖှိၣ်ဒီးစုကဝဲၤလၢတၢ်မုၢ်တၢ်ပူၤသ့ၣ်တဖၣ်န့ၣ်အဖီခိၣ်န့ၣ်ဒီး ဘၣ်မၤ, အဃိန့ၣ်ဒီး ပမ့ၢ်တဲလၢ ceasefire ဆၢကတီၢ် တၢ်ပတုာ်တၢ်ခးဆၢကတီၢ်န့ၣ် တဘၣ်ခးလိာ်သးဘၣ်, ဘၣ်ဆၣ်သနာ်က့န့ၣ် လၢတၢ်ကစီၣ်ဟီဒ်န့ၣ် ကွဲးဝဲဒၣ်ဒ်အံၤနီၤ, လဲၤကွၢ်လၢ Al Jazeera မ့ၢ်ဂ့ၤ Reuters မ့ၢ်ဂ့ၤ, ဒီးတၢ်ကစီၣ်ဖဲလဲၣ်တခါလၢ အါတက့ၢ်လၢတၢ်ကစီၣ်လၢ Middle East, Middle East အတၢ်ကစီၣ်တခီပၤန့ၣ် တဲဝဲဒၣ်လၢ မ့မ့ၢ်ဝဲဒၣ်လၢ ceasefire အဝဲဒၣ် phase 1 မ့ၢ်နီၤ, တၢတပတီၢ် မုၢ်ကီးသ့ၣ်ဒ်သိး အဝဲသ့ၣ်တဲဝဲတၢတပတီၢ်ခံပတီၢ် အတၢ်အိၣ်လွံၢ်ပတီၢ်န့ၣ် ခံသၢမးလွံၢ်တလဲၤဒံးဘၣ်, ထဲတပတီၢ်န့ၣ် အမၤဝဲဒၣ်န့ၣ် အိၣ်လံဝဲဒၣ် 111 သီလံ, အန့ၣ် phase 1 လီၤနီၤ, တၢ်ပတုာ်တၢ်ခးတၢတပတီၢ်လီၤ, န့ၣ်အဝဲ အိၣ်ဝဲဒၣ် 11 သီ, sorry, 111 သီလံ, သနာ်က့လၢတၢ် 111 သီအတီၢ်ပူၤန့ၣ် အံၣ်စရ့လးခးဒံးအဝဲသ့ၣ်န့ၣ် တဲဝဲဒၣ်အိၣ်ဝဲဒၣ် 524 ဘျီန့ၣ်လီၤ. တၢ် 524 ဘျီ ဒီးတၢ် 111 သီအကျါန့ၣ် ပှၤ Gaza ဖိသံအါထီၣ်ဒီးဝဲဒၣ် 1300 ဘျဲၣ်န့ၣ်လီၤ. ဒီးမ့ၢ်ပာ်ဖှိၣ်ဝဲဒၣ်လၢခီမ့ၢ်လၢတၢ်ဒုးစးထီၣ်ဝဲဒၣ်လၢ Gaza ဟီဒ်န့ၣ် သံအါထီၣ်ဝဲဒၣ် 1000 ဘျဲၣ်အဃိန့ၣ် အဝဲသ့ၣ်ပာ်ဖှိၣ်ဝဲဒၣ်ခဲလၢာ်န့ၣ် အိၣ်ဝဲဒၣ် 71000 ဘျဲၣ်န့ၣ်လီၤ. တၢ်အဘျဲၣ်ဘျဲၣ်ခါန့ၣ်ဒုးတတဲလီၤတံၢ်ဘၣ်နီၤ, မ့ၢ်တဲအီၤဒ်န့ၣ် တစှၤန့ၢ်ဝဲဒၣ် 7000 ဒီး sorry, 71000 ဘၣ်န့ၣ်လီၤ. အဝဲအံၤလၢ phase 1 အဖၢမုၢ် နခးခးယၤခးခး အံၣ်စရ့လးမ့ၢ်ထံၣ်တၢ်လီၤတိၢ်တၢ်လီၤဆီတၢ်တမံၤမံၤန့ၣ် အဝဲသ့ၣ်မၤလီၤမ့ၢ်နီၤ. အဝဲအံၤလၢ ပနၢ်ဟူဘၣ်ဒီးတၢ်ကစီၣ်ပာ်ဖျါဝဲဒၣ်ဒီး ပဘၣ်သ့ၣ်ညါလၢ Hamas နာ်က့န့ၣ် အတသံဒံးဘၣ်, အတလီၤစှၤကြီကြီဒံးဘၣ်ဒီး အတဟါမၢ်ဒံးဝဲဒၣ်ဒ်သိးလၢ အံၣ်စရ့လးကထဲးအဂံၢ်အဘိဒံးဘၣ်. အဃိသတးန့ၣ်ဒီး မ့ၢ် phase တၢ်ပတုာ်တၢ်ခးခံပတီၢ်သၢပတီၢ် လွံၢ်ပတီၢ်န့ၣ် ကတုၤက့ၤဧါ. သနာ်က့ဒီး ဒ်သိးပတဲန့ၣ် ပှၤလၢအကျဲၤတဖုကျဲၤ, ပှၤလၢအကွၢ်စူၣ်တဖုဒီးကွၢ်စူၣ်, မ့ၢ်ဘၣ်ခးတဖုဒီးခးဒံး, လၢအဝဲဒၣ်မၤစၢၤတဖုဒီးမၤစၢၤဒီးလၢအဂုာ်ကျဲးစၢးတ့ထီၣ်ကဒီးဝဲဒၣ်တၢ်ကရၢကရိဒ်သိးလၢ ပကိးဝဲဒၣ် Board of Peace နီၤ Board of Peace လၢကမၤတၢ်ကရၢကရိလၢကမၤတၢ်မုာ်တၢ်ခုၣ်လၢဟီၣ်ခိၣ်န့ၣ် အခီၣ်ထံးခါန့ၣ် တၢ်ပညိၣ်န့ၣ်ထဲ Gaza လီၤမၤမၤက့ၤန့ၣ် အဝဲဒၣ်တၢ်ကရၢကရိတဖုက့ၤန့ၣ် ကမၤမုာ်မၤခုၣ်ဝဲဒၣ်ကထူးဃူထူးဖိးဝဲဒၣ် ကဟးမၤဃူမၤဖိးဒၣ်ဒ်သိးလၢ UN ပိၢ်စၢ်န့ၣ် လၢဟီၣ်ခိၣ်ချၢဒီတဖျၢၣ် ဒီးထူဖျိးဝဲဒၣ် UN န့ၣ်လီၤ. အခါန့ၣ်န့ၣ် အိၣ်ဝဲဒၣ်လၢတၢ်ရဲၣ်တၢ်ကျဲၤဖၢမုၢ်ဒီးပထံၣ်ဝဲဒၣ်လၢ ထံကီၢ်အဘ့ၣ် 10 20 20 လံလၢအသူၣ်ပိၢ်သးဝးဒီး အဝဲဒၣ်သးဟုသးဟဲပိာ်ဝဲဒၣ် Donald Trump အခံန့ၣ်လီၤ. တနီၤနီၤဒီးတထံၣ်ဒံးစ့ၢ်ကီးဘၣ် တ ready ဒံးဘၣ် လီၤဆီဒၣ်ထံကီၢ်လၢအပာ်လီၤသးလၢ super power သ့ၣ်တဖၣ်န့ၣ်ဒ်န့ၣ် အဝဲကနၣ်ထံဒံး ကဘၣ်ကနၣ်ထံန့ၣ်မ့ၢ် တၢ်တခါမ့ၢ်ညီတဲလဲၣ်တညီထဲလဲၣ် တၢ်တခါတမ့ၢ်ဖိသၣ်တၢ်မၤဘၣ် မၤဘူးဘူးဘူးဘၣ်ပိာ်ဝဲခံကမၣ်ဖုးဒီး အတခါမ့ၢ်နီၤ ကဲ အဝဲအံၤလၢ Gaza အပူၤနီၤ သမူသကိးသ့ၣ် ဒီးဘၣ်အိၣ်ခိးကွၢ်ဒံးလၢ မ့ၢ်ကဝံၤကဒီးကလဲၣ် ဒီးမ့ၢ် Board of Peace တၢ်ဖံးတၢ်မၤန့ၣ် မၤမုာ်မၤခုၣ်ဝဲကသ့သ့ ဘၣ်မနုၤဃိလဲၣ် ပမ့ၢ်က့ၤကွၢ်ခဲခဲန့ၣ်နီၤ တၢ် အဝဲ the world leader နီၤ ဟီၣ်ခိၣ်ချၢ ခိၣ်နၢ်လၢအဒိၣ်ကတၢၢ်အမဲရကၤကီၢ်ခိၣ်န့ၣ် အတၢ်မၤအါမး အတၢ်မၤၡိးမးနီၤ လၢအတၢ်မၤအါတၢ်မၤၡိးတခါတဝံၤန့ၣ် အဝဲမၤသီတခါခါဝံၤသီခါလၢ အတၢ်န့ၣ်တုၤလီၤလီၤတတုၤလီၤလီၤတခါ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 ဒီးအိၣ်တီၢ်သးက့န့ၣ် အိၣ်စ့ၢ်ကီး ဒ်သိးပတဲန့ၣ် Gaza နာ်က့န့ၣ် တဲနာ်က့ peace talk နာ်က့န့ၣ် တမ့ၢ်လၢ 100% ဒံးစ့ၢ်ကီးဘၣ် အိၣ်ဒံးဝဲဒၣ်လၢတၢ်ခးလိာ်သးအဖၢမုၢ်ဒီး ဒုၣ်ဒါသ့ၣ်တဖၣ်နာ်က့န့ၣ် ဟူးဂဲၤဝဲဒၣ် လၢယါန့ၣ်ဒီးခီဖျိသးလၢ Iran, Iran န့ၣ် အသူ proxy မ့ၢ်နီၤ ဒ်သိးပတဲန့ၣ် Iran န့ၣ် သူဝဲဒၣ်ခၢၣ်စး အဒိဒိၣ်မ့ၢ်နီၤ အမဲရကၤဒီး Iran ခဲကမ့ၢ်ခးလိာ်သးပှၤတၢ်နာ်က့န့ၣ် Iran အ proxy အပှၤသ့ၣ်တဖၣ်န့ၣ် အိၣ်လၢ Gaza န့ၣ် ကဟံးတၢ်ခွဲးတၢ်ယာ်နီၤ ဂဲၤပျုၢ်ထီၣ် ဒီးအဝဲ ဘၣ်မနုၤဃိလဲၣ် ဖဲလၢ ceasefire အဆၢကတီၢ်န့ၣ် အဝဲဒၣ် Hamas နာ်က့န့ၣ် အမ့ၢ်အိၣ်လၢတၢ်ပူၤတရၢန့ၣ် မ့ၢ်အအိၣ်ဖဲလဲၣ်နာ်က့ တမ့ၢ်အမံခ့ အဝဲသ့ၣ်နာ်က့ကူၣ်တၢ်လီၤနီၤ မ့ၢ်တဲလၢ အဝဲဒၣ် ဒ်သိးလၢကဆီန့ၣ် အဝဲဂီၤကၢ်တၢ်သး ဘၣ်ဖၢစ့ၢ်ကီးလီၤမ့ၢ်နီၤ အဃိန့ၣ် တဂၤဂၤလၢအအိၣ်ကတီၤသး တမ့ၢ်လၢအမံခ့နီတဂၤဘၣ်မ့ၢ်နီၤ တၢ်ပှၤတရၢန့ၣ် အဂ့ၢ်န့ၣ်သ့ၣ်ညါလီၤ ပတလိၣ်လၢပဘၣ်တဲအါလၢၤဘၣ် တခါ အဃိန့ၣ် အိၣ်ခိးကွၢ်နီၤ တမူကီးနီၤ ဘၣ်ဃးဝဲဒၣ်လၢ အဝဲဒၣ်အံၣ်စရ့လးအတၢ်ဂ့ၢ်န့ၣ်လီၤ. ဒီးခဲခဲအံၤန့ၣ် ပကလဲၤကဒုးဝဲဒၣ်ဆူ Iran ဒီးအမဲရကၤတၢ်ဂ့ၢ်န့ၣ်လီၤ. Tension တၢ်ဖ့ၣ်ဆၢဆူၣ်ဒိၣ်မးဒီး တၢ်ဂ့ၢ်ခိၣ်တီကိးဝဲဒၣ်လၢ major action နီၤ. တၢ်လၢ major action လၢ Iran ဒီးအမဲရကၤခဲခဲအံၤန့ၣ် အကဲဝဲဒၣ် တၢ်လၢအဝဲဒၣ်ဖုဝါခိၣ် Donald Trump န့ၣ် အဝဲခဲခဲန့ၣ် အသူဝဲဒၣ် major action ဒီး Iran န့ၣ် စံးတၢ်န့ၣ် တကပၤန့ၣ် ကတီၤသးလၢအမ့ၢ်ဘၣ်ခးတခး ဒီးတကပၤန့ၣ် ပှၤလၢအကျဲၤတၢ်တဖုလၢစီၢ်နီၤခိၣ်န့ၣ်ဒီးကျဲၤလီၤ. ဒီး Donald Trump တဲဝဲဒၣ်လီၤနီၤ မ့ၢ်သ့န့ၣ် ဂ့ၤကတၢၢ်လၢ Iran န့ၣ် ခီပညီ အဝဲဒၣ် surrender နီၤ မ့ၢ်တဲန့ၣ် အဝဲဒၣ် မၤဝဲဒၣ် nuclear တၢ်ဖံးတၢ်မၤဒ်သိးလၢအမဲရကၤဃ့ဝဲဒၣ်အသိးန့ၣ် မၤတဂ့ၤန့ၣ် အပတီၢ်တုၤလၢပဘၣ်ခးန့ၣ်တအိၣ်ဘၣ်. အဃိန့ၣ် ဂ့ၤကတၢၢ်လၢဘၣ်တဲဆိလၢစီၢ်နီၤခိၣ်န့ၣ်ဒီး seriously မ့ၢ်နီၤ seriously အန့ၣ်မးဒီးပတလိၣ်ခးအီၤဘၣ် ဒီးအဝဲသ့ၣ်တလိၣ်ခးဘၣ်စ့ၢ်ကီး ဘၣ်မနုၤလဲၣ် အဝဲ Iran န့ၣ် ခဲခဲန့ၣ် အဝဲတဲဝဲဒၣ်လၢ ယိၤတဲဝဲဒၣ်လၢ ဆူၣ်တၢ်မ့ၢ်နီၤ ခးတုၤလၢသံ အဒိပှၤမ့ၢ်ဟဲခးန့ၣ် အဝဲကခးလီၤ အတပျံၤဘၣ် ဒီးတမ့ၢ်လၢခးလၢကနၢၤအဂီၢ် ဘၣ်မနုၤလဲၣ် ပှၤတဂၤဂၤလၢအဝဲမ့ၢ်ခးတၢ်မ့ၢ်ဒုးတၢ်န့ၣ် နာ်ဝဲဒၣ်လၢ ယကဒုးတုၤလၢအနၢၤ မ့မ့ၢ်လၢ Iran န့ၣ် တဲဝဲဒၣ်လၢ ကဒုး ဒုးဆၢ ဒီးဒုးတုၤသံ ဒုးတုၤသံဒီး မ့ၢ်သံခဲလၢာ်ဒီးဝံၤလီၤနီၤ မ့ၢ်တသံဘၣ်တကျါဒီး အကအိၣ်တီၢ်ဂ့ၤဝဲဒၣ်လီၤလၢအဘျဲၣ်ကဲဒီး အမ့ၢ်အဝဲ တတဲဝဲဒၣ်လၢ တအိးထီၣ်စ့ၢ်ကီးအကိာ်ပူၤလၢ ဒီးပကမၤနၢၤဝဲဒၣ်တၢ်ဒုးလီၤ တမ့ၢ်ကဲန့ၣ်ဘၣ် အမဲရကၤမ့ၢ်ဟဲဒုးပှၤဒီး ပကဒုး ဒုးတုၤသံ အဲၣ်ဒိးတဲန့ၣ်မ့ၢ်နီၤ ဘၣ်မနုၤလဲၣ် ခဲခဲန့ၣ် တဲဝဲဒၣ်လၢ trigger on the အကဲဝဲဒၣ် trigger on the gun မ့ၢ်နီၤ ခီပညီခဲခဲန့ၣ် အဝဲသ့ၣ်အစုနၢန့ၣ် အိၣ်ဝဲဒၣ်လၢကျိမ့ၢ်ခွဲးအလိၤလံ မ့ၢ်ပိၢ်ဒီး ခွဲးလီၤမ့ၢ်နီၤ ကဲန့ၣ်မ့ၢ်နီၤ တမ့ၢ်လၢကတီၤသး အဝဲသ့ၣ်န့ၣ် ပာ်လီၤဃာ် အစုနၢန့ၣ်တဂၤတဂၤလၢအဝဲဒၣ်ကျိမ့ၢ်ခွဲးအလိၤခဲခဲလံမ့ၢ်နီၤ အဃိန့ၣ် တဲဝဲဒၣ်လၢ အဝဲဒၣ်အမဲရကၤကဲဝဲဒၣ် major action ခဲခဲန့ၣ် မတဂၤမးတသ့ၣ်ညါလီၤတံၢ်ဘၣ် တၢ်လၢ Donald Trump န့ၣ် ပှၤဖးအသးကီဒိၣ်မး ဒုးသ့ တဒုးသ့ သနာ်က့ဒီး အကစၢ်တဲဝဲဒၣ်လၢ ပှၤသံကွၢ်လၢ Air Force ကဘီယူၤပူၤန့ၣ် တဲဝဲဒၣ်လၢ မ့ၢ်တဘၣ်ဒုးဘၣ်ဒီးဂ့ၤဒိၣ်ဝဲန့ၣ်နီၤ သနာ်က့မ့ၢ်သုတဒုးတဂ့ၤအဂီၢ်ဟီဒုဒီး အဝဲသ့ၣ်ကဘၣ်ဟဲတဲလီၤစီၤဒီခိၣ်ဒီးကဘၣ်ဟ့ၣ်ဝဲဒၣ် nuclear တၢ်ဖံးတၢ်မၤန့ၣ် ခဲလၢာ်ခဲဆ့ပာ်လီၤဝဲဒၣ်မ့ၢ်နီၤ တဲဝဲဒၣ်ဒ်န့ၣ် ဒီးခဲအံၤယကဒုးနဲၣ်ဝဲဒၣ်သု တၢ်ပရၢတဘ့ၣ်လၢ တၢ်ပရၢတဘ့ၣ်ဘၣ် အဝဲတၢ်ကစီၣ်ခိၣ်တီတခါ ယက remove က့ၤဝဲဒၣ်ယ video တခါအံၤ မ့တမ့ၢ်ဘၣ်ဒီးယတၢ်န့ၣ် အဝဲ အကဲဘူးသးဒ်သိးမဟါကအုလီၤ. Good morning, good morning. Okay နီၤ ဖဲသုကွၢ်ဖျါနီၤ ဖဲယၤ အဝဲအံၤလၢကီၢ်ခိၣ် Donald Trump နီၤ ပှၤသံကွၢ်အီၤ ဖဲတၢ်ကစီၣ်ဖဲတနံၤညါအံၤလီၤနီၤ အဝဲတဲဝဲဒၣ်လၢ Air Force အကဘီယူၤပူၤဒီး ဒ်သိးတၢ်သံကွၢ်သံဒိးတဘျုးခါဘၣ်ဃးလၢတၢ်ဟူးတၢ်ဂဲၤလၢ Iran ဖီခိၣ်ခဲအံၤနီၤ နထံၣ်လီၤ ကဘီထံ ကဘီသုး ကဘီယူၤ တကးန့ၣ်ဘ့ၣ်နွံဆံဘၣ် အိၣ်ကတဲာ်ကတီၤသးလၢ Middle East အဝဲသုးတၢ်လီၢ်သ့ၣ်တဖၣ်န့ၣ်န့ၣ် ဒီးတၢ်ဟူးတၢ်ဂဲၤသ့ၣ်တဖၣ်န့ၣ် ဒ်သိးပတဲမ့ၢ်နီၤ အဝဲ အတဲဝဲဒၣ် Iran န့ၣ်လၢ ယမ့ၢ်ခးနၤအသီတဘျီအံၤန့ၣ် ကဒိးန့ၢ်ဒံးဝဲဒၣ်လၢ midnight hammer, midnight hammer လၢတၢ်ဒုးဆံသီလၢပူၤကွံာ် အဝဲသ့ၣ်တဲဝဲန့ၣ်မ့ၢ်နီၤ, အဝဲသ့ၣ်တဲမ့ၢ် အဝဲသ့ၣ်မၤတ့ၢ်ဝဲဒၣ်ဒီး အဝဲလဲၤ bomb ဝဲဒၣ် Iran facility nuclear သ့ၣ်တဖၣ်န့ၣ်ဧါ, ကဆူန့ၢ်ဒံးတၢ်တဘျီန့ၣ်ဒံး, ဒီးခဲကဲန့ၣ် အဝဲတဲဝဲဒၣ်ဒ်န့ၣ် ဒီးအမဲရကၤန့ၣ် ကွၢ်ကၠူၣ်စ့ၢ်ကီးဝဲဒၣ် Iran နာ်က့န့ၣ် အကတဲာ်ကတီၤသးစ့ၢ်ကီးန့ၣ်လီၤ. အကတဲာ်ကတီၤသးစ့ၢ်ကီးလီၤ. အဃိသတးန့ၣ် တဲဝဲဒၣ် Iran န့ၣ် တဲဝဲဒၣ်ခဲကဲန့ၣ် အကတီၤသး ဝဲပကတီၤသးနာ်က့န့ၣ် အဝဲသ့ၣ်နာ်က့န့ၣ် အဲၣ်ဒိးကတိၤစ့ၢ်ကီးတၢ်လၢစီၢ်နီၤခိၣ်န့ၣ်လီၤ. အဃိန့ၣ် သးမုၢ်လၢ်ဝဲဒၣ်လၢအပှၤသ့ၣ်တဖၣ်န့ၣ်န့ၣ် ကတူၢ်လိာ်ဝဲဒၣ်တၢ်လၢအမဲရကၤလီၤကီဝဲဒၣ်လၢ အဝဲကဘၣ် give up ဝဲဒၣ် ကပာ်လီၤဝဲဒၣ် အစုကဝဲၤဘၣ်ဃးဒီး nuclear တၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. ဒီးလၢန့ၣ်ဒုးအိၣ်ထီၣ်ကျၢၢ်လီၤတထံၣ်လီၢ်လီၢ်လၢ ယအိၣ်ဝဲဒၣ်ဒီး nuclear ပှၤစဲအ့ၣ်ဖိ တၢ်ကူၣ်ဘၣ်ကူၣ်သ့ မၤ research တ့ကသံၣ်တ့ကသီ တ့မ့ၣ်အူ တ့ဖးဆါ တ့ technology အမနုၤမတၤခါခါမ့ၢ်နီၤ, ဘၣ်ဆၣ်သနာ်က့န့ၣ် ပတတ့ဝဲဒၣ် nuclear warhead အခိၣ်သၣ်ဃံဘၣ်, တထံၣ်လီၤလီၤလီၤ. ဒီးအဃိသတးန့ၣ်ဒီး ဒ်သိးလၢအဝဲသ့ၣ်နာ်က့ပာ်လီၤသးဝဲဒၣ်လၢ အထံရူၢ်ကီၢ်သဲးပဒိၣ်တၢ်ပၢတၢ်ပြးန့ၣ် နအိၣ်လၢတၢ်ချၢန့ၣ် ဟဲဆၢတဲာ်န့ၣ်တသ့ဘၣ်. တၢ်လၢယမၤသ့ဒီးယကမၤ, တၢ်လၢယကြၢးမၤဒီးယကမၤ, အဃိန့ၣ် ဖျါသးလၢ Iran နာ်က့န့ၣ် အပတီၢ်ညါလၢ မၤနီတစဲးတဂ့ၤ ဒ်သိးလၢခဲကဲ Donald Trump လီၤကီဝဲဒ်န့ၣ် အတမၤဒၣ်ဝဲက့ဘၣ်, မၤတသ့ဘၣ် ကဲန့ၣ်ဟီမ့ၢ်နီၤ, မၤတသ့ဘၣ်နီၤ, မ့မ့ၢ်ဒ်န့ၣ်ဟီဒီး မၤဒီးပၠးစၢ်ကွၢ်န့ၣ်မ့ၢ်နီၤ, မၤဒီးပၠးစၢ်ကွၢ်ဒ်သိးလၢညါ Obama မၤဝဲဒၣ်မ့ၢ်နီၤ, ဟ့ၣ်က့ကွၢ်တစဲးဖိယ့ၢ် ဟ့ၣ်ကွၢ်အတၢ်ခွဲးတၢ်ယာ်တစဲးဖိလၢမ့ၢ်မၤကသံၣ်ဧါ မၤကသီ မၤ research ဘၣ်မနုၤလၢထံကီၢ်လဲၤထီၣ်လဲၤထီန့ၣ် အဝဲသ့ၣ်အိၣ်ဒီးပှၤစဲအ့ၣ်ဖိလၢဂုၤထီၣ်ပသီထီၣ် မၤ research ဘၣ်တ့ကသံၣ်ကသီ တ့ vaccine အတၢ်မနုၤမတၤသ့ၣ်တဖၣ်န့ၣ်မ့ၢ်နီၤ, ဒီးဘၣ်မနုၤဃိလဲၣ် တၢ်လၢ nuclear အသီဃီန့ၣ် ပှၤသူဝဲဒၣ်လၢတၢ်ဆါဟံၣ် ကသံၣ်ကသီအပီးလီၤ အိၣ်ဒီဒူၣ်ဘၣ်ဃးလၢကသံၣ်အဝဲဒၣ်တၢ်ဆါဟံၣ်အပီးလီၤ ဒီးကသံၣ်အကျါနာ်က့န့ၣ် nuclear အသီဃီအိၣ်ပှဲၤမနုၤ ပှၤအိၣ်ခဲလၢာ်လီၤ. အဃိန့ၣ် အကစၢ်န့ၣ် လိၣ်ဘၣ်ဒုးကီဝဲဒၣ်လၢအအိၣ်ဒုးကီဒီးအ facility ကီးမ့ၢ်ပာ်န့ၢ်ကွၢ်မျးကယၤဆံးအါဆံးအါ ဒ်သိးလၢ Obama မၤဝဲဒၣ်ကၠိန့ၣ်မ့ၢ် အတမ့ၢ်နီတစဲးဘၣ်နီၤ, မၤနီတစဲးတဂ့ၤ လ့ဒိၣ်အနီတစဲးအါဒီးတသ့စ့ၢ်ကီးဘၣ်. အဃိဒီး တဘျီဘျီယဆိကမိၣ်ဒီး မၤဒီးပၠးစၢ်ကွၢ်ညါ ဟ့ၣ်ကွၢ်နီတဆံမျးကယၤ ဆံယဲၢ်မျးကယၤလၢအကစၢ်ကမၤလိတၢ်ဝဲသးစ့ၢ်ကီးမ့ၢ် မ့ၢ်ဧါ, တမ့ၢ်စ့ၢ်ကီးဘၣ်. အဃိသတးန့ၣ်ဒီး လ့ဒိၣ်အီၤတတုၤလိာ်က့ဘၣ်အဃိန့ၣ် မ့မ့ၢ်တဲန့ၣ် အလဲၤက့ၤခဲကဲ tension လၢဟဲက့ၤဆူၣ်ထီၣ်ကဒါက့ၤ တၢ်ဘၣ်ဂုာ်လၢဟဲက့ၤဆူၣ်ထီၣ်ကဒါက့ၤဒီး Iran ဒီး အမဲရကၤန့ၣ် တၢ်ဂ့ၢ်န့ၣ်မ့ၢ်ဒၣ် nuclear န့ၣ်လီၤ. အဃိန့ၣ် လဲၤဝဲဒၣ် give up nuclear weapons ဒီးလၢ give up nuclear weapons လၢယ weapon တအိၣ်ဘၣ်ဒီး ယ nuclear weapon တအိၣ်ဘၣ် အိၣ်ဝဲဒၣ်လၢထဲထဲထဲဒ်သိးပတဲန့ၣ်မ့ၢ်နီၤ. အဃိသတးန့ၣ်ဒီး အဃိန့ၣ် လၢကကဲထီၣ်လၢ စီၢ်နီၤခိၣ်ကဝံၤဧါ ဒ်သိးပတဲန့ၣ် လၢဂုာ်ကျဲးစၢးတရၢတဲတရၢန့ၣ် ဂုာ်ကျဲးစၢးတပှၢ်စ့ၢ်ကီးလီၤ. ဘၣ်ဆၣ်သနာ်က့န့ၣ် အမဲရကၤန့ၣ် လီၤကီဝဲဒၣ်လၢ ပှၤကဘၣ် give up ဝဲဒၣ် nuclear တၢ်စုတၢ်ဝဲၤဒီးတၢ်ဖံးတၢ်မၤသ့ၣ်တဖၣ်န့ၣ် ခဲလၢာ်ခဲဆ့မးဒီး အဝဲကသးမံန့ၣ်လီၤ. နမ့ၢ်တမၤဝဲဒၣ်ဒ်သိးလၢအမဲရကၤတဲနၤဘၣ်န့ၣ်ဒီး ဒ်သိးပတဲန့ၣ် လၢလီၢ်ခံန့ၣ် အိၣ်ကတီၤသး မူမူနီၢ်နီၢ်လီၤ. ဒီးမ့ၢ်တဲလၢခးတခးန့ၣ်ဒီး အဝဲဒၣ်ပှၤ expert သ့ၣ်တဖၣ်န့ၣ်ဒီး အဝဲသ့ၣ် track ဝဲဒၣ်တၢ်ဟူးတၢ်ဂဲၤ ကွၢ်လၢ satellite ဖျါနီၤကွၢ် လၢကွၢ်ဝဲဒၣ်တၢ်ဟူးတၢ်ဂဲၤခဲန့ၣ် ယကဒုးနဲၣ်သုကဒီးအဝဲ လီၤမၢ်ဒီးလံလံကတဖျၢၣ် ယသူဝဲဒၣ် software တခါအံၤန့ၣ် အဝဲ update သးလီၤဒီး ယတၢ်ကဲကလၢ လၢအဂၤတမျိုးလီၤ ယတညီနုၢ်မးလီၤအဃိန့ၣ် တဘျီတခီၣ် အဝဲယမၤနီၢ်ကးမ့ၢ်နီၤ ယချံးဝ့ၢ်ချံးဝီၤတၢ်တပိာ်ဘၣ်ဘၣ်. ဒီးအဝဲခဲခဲအံၤ ယကဒုးနဲၣ်သုတၢ်ဂီၤတဘ့ၣ်အံၤ သုကွၢ်နီၤ. ခဲခဲန့ၣ် အမဲရကၤကဘီယူၤလၢအကိးဝဲဒၣ် KCI, no, KC 135 ဖဲအံၤ KC 135 လွံၢ်ဘ့ၣ်, တၢ်လၢကဘီယူၤ KC 135 န့ၣ် အကဲဝဲဒၣ်ကဘီယူၤ အိၣ်ဝဲဒၣ်အမံၤတခါခါနီၤ ဖဲဖဲန့ၣ်ကထံၣ်လီၤ. ကဘီယူၤလၢ ကဘီယူၤဘိသိ ကဘီယူၤဘိသိလၢပကိးဒၣ် tanker သ့ၣ်တဖၣ်န့ၣ်မ့ၢ်နီၤ. ဒီး tanker န့ၣ် အတီဝဲဒၣ်ကဘီယူၤ sorry အတီဝဲဒၣ်သိ လၢဟးဘိဝဲဒၣ်ကဘီယူၤခးတၢ်သ့ၣ်တဖၣ်န့ၣ်လၢမူဖးဖီန့ၣ်, ဒီးအဂၤတမံၤန့ၣ် အဝဲသ့ၣ်န့ၣ် တီစ့ၢ်ကီးဝဲဒၣ် ပကတဲလဲၣ် တီစ့ၢ်ကီးဝဲဒၣ်တၢ်ဖိအဒိၣ်မး ကဘီယူၤတခါအံၤဒိၣ်ရၣ်နီၤ, အတီစ့ၢ်ကီးဝဲဒၣ်တၢ်ဖိတၢ်လံၤန့ၣ် တီပှၤခိပှၤကညီန့ၣ်, သနာ်က့အတမ့ၢ်ဒ်သိးလၢ passenger ကဘီယူၤအိၣ်ဒီးခံဆ့ၣ်နီၤတဘ့ၣ်ဘ့ၣ်တမ့ၢ်ဘၣ်နီၤ, အဝဲကဲဒ်သိးလၢကဘီယူၤတီတၢ်ရၢအပိၢ်စၢ်အံၤန့ၣ်မ့ၢ်နီၤ, ဒီးအခဲခဲန့ၣ် တၢ်ကစီၣ်ပာ်ဖျါဝဲဒၣ်လၢ လွံၢ်ဘ့ၣ်နီၤ, ထီထီလီၤလီၤ ဟးထီၣ်ဝဲဒၣ်လၢ Qatar, Qatar လၢ Al Udeid နီၤ, တၢ်တတီၤအံၤန့ၣ် Qatar န့ၣ် ဖဲလဲၣ်တၢ်ဂီၤဘ့ၣ်ခီန့ၣ် ယနဲၣ်လံၤလူၤတၢ်တဖျါ Qatar န့ၣ် အိၣ်ဝဲဒၣ်ဖဲနီၤ, အဝဲဒၣ် Hormuz မ့ၢ် ပီၣ်လဲၣ်အိၣ်ဝဲဒၣ်ဖဲဖဲနီၤ ဒီး Iran န့ၣ် အိၣ်ဝဲဒၣ်ဖဲဖဲအံၤ, Iran အိၣ်ဖဲဖဲအဃိသတးန့ၣ်ဒီး တၢ်တတီၤအံၤန့ၣ် sensitive ဒိၣ်မးနီၤ, အဝဲတၢ်အိၣ်လၢတၢ်ဘၣ်ယိၣ်အပူၤလီၤ ပီၣ်လဲၣ်ဖဲဖဲအံၤန့ၣ်, ဒီး Qatar အိၣ်ဝဲဒၣ်ဖဲဒီးကဘီယူၤလွံၢ်ဘ့ၣ်န့ၣ် ထီထီလီၤလီၤ ဟးထီၣ်ဟးလီၤ ကၠီၣ်ထီၣ်ကၠီၣ်လီၤဒီးယူၤဟးထီၣ်ဝဲဒၣ်, ဒီးလဲၤဝဲဒၣ်ဆူ လဲၤအိၣ်ယံၤထီၣ်ဝဲဒၣ်တစဲးဖိနီၤ, လဲၤဝဲဒၣ်ဆူအဝဲဒၣ် military base တၢ်လီၢ်လၢအဂၤမ့ၢ်ဂ့ၤ, ဒီးအဝဲဒၣ်ကီၢ်လၢအဂၤမ့ၢ်ဂ့ၤန့ၣ်လီၤ. ဒီးတၢ်ကစီၣ်တယာ်ကွၢ်ဝဲဒၣ်လၢအဝဲအံၤကဘၣ်မ့ၢ်ဝဲဒၣ်အမဲရကၤ စံၣ်စိးဝဲဒၣ်တီဆှၢဝဲဒၣ်အပှၤမ့ၢ်ဂ့ၤ, ဒီးအတၢ်လၢရ့ဒိၣ်ရ့ဒိၣ်သ့ၣ်တဖၣ်န့ၣ်န့ၣ် ဘၣ်မနုၤဃိလဲၣ် ဘၣ်သ့ၣ်သ့ၣ်လၢ ဒ်သိးလၢတဘၣ်သ့ၣ်သ့ၣ်ဘၣ် အနီၢ်ကီၢ်လီၤ အဝဲဒၣ် Iran န့ၣ်ကတဲဝဲဒၣ်လီၤမ့ၢ်နီၤ trigger on the girl အဃိသတးန့ၣ်နီၤ အဒိ အဝဲသ့ၣ် Iran ဒီးအမဲရကၤမ့ၢ်ခးသပှၢ်တၢ်လီၢ်တကျဲအံၤန့ၣ် အလီၤဘၣ်ယိၣ်မ့ၢ်နီၤ ကဲ ပပှၤပဒိၣ်ပှၤမၤတၢ်မ့ၢ်ဂ့ၤ နထံဖိကီၢ်ဖိမ့ၢ်ဂ့ၤ မ့ၢ်မနုၤအမတၤဖဲသ့ၣ်တဖၣ်န့ၣ် အဝဲသ့ၣ်ဘၣ်တီဆှၢက့ၤဝဲ ဒီးတၢ်တခါအံၤန့ၣ် အမၤသးလၢအပူၤကွံာ် တနွံခံနွံလံနီၤ ဒ်သိးပတဲန့ၣ် အဝဲစုကဝဲၤလၢ အပတီၢ်ထီလၢအလဲၤပာ်ဃာ်ဝဲဒၣ်ဖဲသ့ၣ်တဖၣ်န့ၣ် တီဝဲဆၢ ဘၣ်မနုၤဃိလဲၣ် Iran နာ်က့န့ၣ် အဆှၢက့ၤဝဲဒၣ်ကဘီထံဖဲဟီၣ်ကဝီၤဝဲအံၤန့ၣ် ကဘီထံလၢအတီဝဲဒၣ် drone Iran အိၣ်ဝဲဒၣ်ဒီးအ drone ဒီဒူၣ်ဒီထၢ drone တဘျုးကလုာ် ဒီးဒ်သိးပတဲန့ၣ်နီၤ drone တရၢန့ၣ် ယူၤတဘ့ၣ်ဘ့ၣ်ဖးယံာ်ကံ ဒီးဂ့ၤတဂ့ၤဂ့ၤန့ၣ် အဘ့ၣ်အဘ့ၣ်အလီၢ်န့ၣ် အဝဲမၤဟးဂီၤတၢ်သ့စ့ၢ်ကီးမ့ၢ်နီၤ အဃိန့ၣ်ဒီး အဝဲဒၣ်အမဲရကၤစံၣ်စိးဝဲဒၣ်အတၢ်စုတၢ်ဝဲၤလၢအဂ့ၤလၢအပာ်ဃာ်ဝဲဒၣ်ဖဲ Qatar military base ဖဲန့ၣ် ဒီးအါန့ၢ်န့ၣ်က့လၢကဘီယူၤပျီ OED နာ်က့န့ၣ် အဝဲကဘီယူၤသ့ၣ်တဖၣ်န့ၣ် ထီလီၤထီလီၤဒီးတီဆှၢက့ၤဝဲဒၣ်တၢ်လၢအရ့ဒိၣ်ရ့လၢအဝဲသ့ၣ်ဂီၢ်ဒီးပှၤသ့ၣ်တဖၣ်မ့ၢ်ဂ့ၤမ့ၢ်နီၤ အဝဲတဲပတီၢ်လၢအိၣ်ကတီၤသးမ့ၢ်ဘၣ်ခးဟဲကဒီး ဘၣ်မၤဆိ ပမ့ၢ်တဲလၢ signal နီၤ အဝဲဒၣ်တၢ် assign မ့ၢ်ဟဲဝဲဒၣ်ဒ်လီၤဒ်န့ၣ် plan A plan B နီၤ plan A နီၤ ယတဲနၤ အဝဲဒၣ် give us the weapons, nuclear weapons နီၤ နမ့ၢ်တမၤန့ၣ် ယကယါနၤ ယယါတယါခဲခဲန့ၣ် ယဆှၢလီၤဝဲဒၣ်ယသုးထံသုးကလံၤန့ၣ် ဒိၣ်န့ၢ်ဒံးဝဲဒၣ်လၢယလဲၤဆှၢဃီၤဝဲဒၣ်လၢ ပီၣ်လဲၣ် Caribbean လၢအပူၤကွံာ် Venezuela အသိးန့ၣ်ဒ် အတခါန့ၣ်ဒ်ဒီး ဒ်သိးပတဲန့ၣ်မ့ၢ်နီၤ အဃိန့ၣ်ဒီး တုၤလၢအဝဲမ့ၢ်မၤဝဲဒၣ်ပတီၢ်ထဲဘျီဒ်န့ၣ် အမျးကယၤအိၣ်အါစ့ၢ်ကီးလၢကခးန့ၣ်လီၤ ဒ်သိးပတဲဒီးခးတခါဒံးဘၣ် နာ်က့ဒိးသန့ၤအသးလၢပဘၣ်ကွၢ်ဒီးလၢပှၤလၢအတဲတၢ်လၢစီၤနီၢ်ခိၣ်တဖုန့ၣ် အတၢ်ကတၢၢ်န့ၣ်ကမၤအသးကဲလဲၣ်မ့ၢ်နီၤ ဘၣ်မနုၤဃိလဲၣ် Donald Trump တၢ်ဆၢကတီၢ်န့ၣ် လီၤစှၤလီၤစှၤလၢနသုအဂီၢ်လံနီၤ အဝဲဒၣ်တအိၣ်ယံာ်ယံာ်ဘၣ် ကဲပမ့ၢ်သ့ၣ်နီၣ်ထီၣ်က့ၤန့ၣ် လၢအပူၤကွံာ်န့ၣ် အပူၤကွံာ်တလါ ဖဲအပူၤကွံာ်တလါသနီၤ မဟိကအုတၢ်ခံလါ January လၢာ်လံ အပူၤကွံာ်တလါဖဲလါ December အပူၤန့ၣ် Donald Trump တဲဝဲဒၣ်လၢအပံာ်တံၢ်ဝဲဒၣ် petrol စံးဒၣ်န့ၣ် အ close ဝဲဒၣ် the door လၢ တၢ်တဲသကိးလၢစီၤနီၢ်ခိၣ်ဘၣ်ဃးဒီး order Iran လံန့ၣ်လီၤ. ဘၣ်မနုၤဃိလဲၣ် အတၢ် fail မ့ၢ်နီၤ အတဲ Iran ဒီး မ့ၢ် Iran ဟ့ၣ်ပာ်လီၤဝဲဒၣ် nuclear တၢ်ဖံးတၢ်မၤသ့ၣ်တဖၣ်န့ၣ်ခဲလၢာ် ဒီးတုၤခဲခဲအံၤန့ၣ် တဲဝဲတန့ၢ်ဘၣ် အဖီခိၣ်န့ၣ် ခဲအံၤအသီတဝီ တဲက့ၤ မၤပျံၤက့ၤ လၢပကိးဝဲဒၣ် major action ဖဲဖဲမ့ၢ်နီၤ. အဃိသတးန့ၣ်ဒီး အဝဲအံၤလၢ တၢ်အိၣ်သးခဲအဖၢမုၢ် ဒီးလၢန့ၣ်ဒိၣ်နာ်က့န့ၣ် သးကဒုးတုၤသံလီၤနီၤ ဒုးတုၤနၢၤတမ့ၢ်ဘၣ် ဒုးတုၤသံန့ၣ်လီၤ. ပကကွၢ်ဝဲဒၣ်တၢ်အိၣ်သးလၢခဲခဲအံၤ ဒီးခဲခဲအံၤန့ၣ် ယကတဲဘၣ်သုလၢ အိၣ်တခါဒံး ဒုးန့ၢ်သုတၢ်ဂီၤတဘ့ၣ်နီၤ. တနံၤညါအံၤ တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ Iran အကီၢ်န့ၣ် တၢ်ပိၢ်ထီၣ်ဝဲဒၣ်ခံခါနီၤ. ဒ်သိးပတဲန့ၣ် ပိၢ်ထီၣ်ကဒီးဝဲဒၣ်ခံခါလၢတၢ်လီၢ်ခံတီၤလၢကိးဝဲဒၣ် ဝ့ၢ်ဟါဝါဒီးဝ့ၢ်အါဘါမ့ၢ်နီၤ, ဘါဒါအါဘါ တၢ်တဖျၢၣ်အံၤဒီးတၢ်တဖျၢၣ်အံၤ လၢတဖျၢၣ်န့ၣ် အိၣ်ဝဲဒၣ်လၢ ကလံၤထံး တၢ်တဖျၢၣ်န့ၣ်အိၣ်ဝဲဒၣ်လၢကလံၤထံး ဒီးလၢတဖျၢၣ်န့ၣ်အိၣ်ဝဲဒၣ်လၢမုၢ်နုာ်န့ၣ်လီၤ. ဒီးမ့မ့ၢ်လၢအါဝါန့ၣ် အဝဲဘူးဝဲဒၣ်ဒီး Iraq အကီၢ်ဆၢ ဒီးတၢ်လီၢ်ဖဲဖဲတတီၤန့ၣ် အကဲဝဲဒၣ်တၢ်လီၢ်လၢ အအိၣ်ဝဲဒၣ်ဒီးအသိကျိၤသ့ၣ်မနုၤသ့ၣ်မ့ၢ်နီၤ, အိၣ်ဝဲဒၣ်ဒီး သိကျိၤသ့ၣ်တဖၣ်လၢကီၢ်ဆၢလၢအလဲၤဝဲဒၣ်ဆူ Iraq မ့ၢ်ဂ့ၤမ့ၢ်နီၤ, ဒီးအပိၢ်ထီၣ်ဝဲဒၣ်န့ၣ်လီၤ. မ့မ့ၢ်လၢတတီၤဟီဒ်န့ၣ် ကဲဝဲဒၣ်တၢ်လီၢ်လၢ တၢးသ့ၣ်တဖၣ်နီၤ, တၢးသ့ၣ်တဖၣ်န့ၣ် အိၣ်ဒီဒူၣ်ဒီထၢ, ဒီးတၢးလၢတၢ်ပိၢ်ထီၣ်န့ၣ် အိၣ်ဝဲဒၣ်လၢဃိးကထြၢ ဒီးဃိးကထြၢန့ၣ်လီၤ. အဝဲအံၤလၢတနံၤဃီအတီၢ်ပူၤ တၢ်ပိၢ်ထီၣ်ဒီးခံခါ ဖဲလၢဆၢကတီၢ်လၢခီပညီ ထံဖိကီၢ်ဖိမ့ၢ်ဂ့ၤနီၤ, အဝဲဒၣ် Iran အခိၣ်အနၢ်မ့ၢ်ဂ့ၤ အိၣ်ဝဲဒၣ်လၢတၢ်ဘၣ်ပျံၤဘၣ်ဖုးဆၢကတီၢ်န့ၣ်ဒီး တၢ်မ့ၢ်ပိၢ်ထီၣ်န့ၣ်ဒီး အဝဲသ့ၣ်န့ၣ် ဘၣ်ပလီၢ်သးလီၤ. ဒီးခဲခဲအံၤန့ၣ် အဝဲ ပကတဲလဲၣ် ခဲခဲန့ၣ် ဘၣ်စ့ၢ်ကီးဝဲဒၣ်လၢ Iran န့ၣ် အဝဲသ့ၣ်တ့ထီၣ်ဝဲဒၣ်အသုးတဖုလၢပကိးဝဲဒၣ် IRGC န့ၣ် ပှဲၤထီၣ်ဝဲဒၣ် 47 နံၣ် ဖဲလၢတၢ် Pahlavi နီၢ်ဘၣ်လံ ကစီၤပၤကနၣ်မံၤ လၢဖဲလၢ Pahlavi အတၢ်သ့အနါလၢကစီၤပၤလၢညါတဂၤလၢဖဲအံၤ Ayatollah အဖှဲးဒီး IRGC တရၢအံၤန့ၣ် အဝဲထီၣ်သ့အနါဒီးပၢဝဲဒၣ် Iran မ့ၢ်ဧါ. အဃိန့ၣ် တၢ်ပှဲၤထီၣ်47 နံၣ်ဒီး ဒုးအိၣ်ထီၣ်ဝဲဒၣ်အသုးလၢပကိးဝဲဒၣ်အကစၢ်သုးဒၣ်ဝဲ IRGC န့ၣ် မ့ၢ်ဝဲဒၣ်မုၢ်နံၤဒိၣ်မ့ၢ်နီၤ. အဃိန့ၣ် အဝဲသ့ၣ်မုၢ်နံၤဒိၣ်အဃိန့ၣ် ပာ်ဒိၣ်ဝဲဒၣ်မုၢ်နံၤအံၤ ဒီးဖဲဖဲန့ၣ်န့ၣ် မ့ၢ်တၢ်ဆိကတၢၢ်တဘျီလၢ Ayatollah Khamenei လၢအကဲဝဲဒၣ် Supreme Leader ဖုသးပှၢ်ခါဆူၣ်ဖးထီဖးထီလၢ Iran ခိၣ်ဒိၣ်ကတၢၢ်တဂၤန့ၣ်န့ၣ် မ့ၢ်ဝဲဒၣ်ပာ်ဖျါသးလၢ public နီၤ လၢကမၢကၤအဆိကတၢၢ်တဘျီ ဖဲလၢအဝဲ အံၣ်စရ့လးဒီးအမဲရကၤလဲၤဘီဖဲတၢ်ဒုး12 သီန့ၣ် ဟးစံၣ်ယၤ ဟးစံၣ်အိၣ်လၢတၢ်ပူၤဖျိးဖျိးထီၣ်တဘူၣ်ဘၣ် ဒီးအဝဲဟဲက့ၤဖျိးထီၣ်ဝဲဒၣ်ဆိကတၢၢ်ခဲက့ၤတဘျီန့ၣ်လီၤ. အတၢ်ဂီၤမူအိၣ်ဝဲနီၤ အဝဲလၢယဒုးနဲၣ်ဝဲဒၣ် လၢ တၢ်လီၢ်ခံတီၤလၢကဲဒၣ် Iran တၢ်ပိၢ်ထီၣ်န့ၣ်လီၤ. ဒီးပမ့ၢ်ကွၢ်ပိၢ်ထီၣ်န့ၣ် တယံၤဝဲဒၣ်ဒီး ကီၢ်ဆၢ ထံဆၢကီၢ်ဆၢ နမ့ၢ်လၢအယံၤဘၣ်မ့ၢ်နီၤ အဘူးဝဲဒၣ်ဒီး ဒုၣ်ဒါလၢအမ့ၢ်ဝဲဒၣ် Iran ဒုၣ်ဒါ ဒ်သိးလၢအမဲရကၤကွၢ်ကၠူၣ်အမ့ၢ်ဂ့ၤ အံၣ်စရ့လးမ့ၢ်ဂ့ၤန့ၣ်လီၤ. ကဲတၢ်ပိၢ်ထီၣ်ဝံၤခဲခဲကဲန့ၣ်နီၤ လၢအံၣ်စရ့လးမ့ၢ် အံၣ်စရ့လးသုးခိၣ်ခံဂၤ အန့ၣ် တၢ်ပိၢ်ထီၣ်ကဲကဲဒုးန့ၣ် Iran ဒီးကမ့ၢ်ကဆိကမိၣ်မ့ၢ်အံၣ်စရ့လး မ့ၢ်အမဲရကၤနီၤ အိၣ်ဒၣ်လၢတၢ်ဆိကမိၣ်ဖီခိၣ် ဘၣ်ဆၣ်သနာ်က့န့ၣ် မ့မ့ၢ်လၢအံၣ်စရ့လးတခီပၤန့ၣ် တဲဝဲဒၣ်လၢတဘၣ်ဃးဝဲဒၣ်ပှၤဘၣ်န့ၣ်လီၤ. တဘၣ်ဃးဝဲဒၣ်ပှၤဘၣ်န့ၣ်လီၤ. မ့မ့ၢ်လၢအံၣ်စရ့လးန့ၣ် တဲဝဲဒၣ်ခဲခဲန့ၣ် သပှၢ်ကတၢၢ်လၢအမဲရကၤန့ၣ် အိၣ်ဝဲဒၣ်တၢ်ရဲၣ်တၢ်ကျဲၤလၢ ကခးကဒီးဝဲဒၣ် Iran အသီတဘျီ ဒီးလၢတၢ်ပိၢ်ထီၣ်ကဲဖီခိၣ်န့ၣ် မ့ၢ်အဝဲဧါ တမ့ၢ်အဝဲဧါ ဘၣ်ဆၣ်သနာ်က့န့ၣ် တဲဆိပာ်စၢၤဝဲဒၣ်လၢတဘၣ်ဃးဝဲဒၣ်ဒီးအံၣ်စရ့လးဘၣ်န့ၣ်လီၤ. မ့မ့ၢ်ဒီးလၢအမဲရကၤဟီ မ့ၢ်လၢအမဲရကၤန့ၣ် မ့ၢ်ဧါတတဲဘၣ် တမ့ၢ်တဲအမၢဝဲဒၣ်လၢသုကစၢ်က့ၤဆိကမိၣ်ဂ့ၤမ့ၢ်နီၤ သုကစၢ်က့ၤဆိကမိၣ် ဘၣ်မနုၤဃိလဲၣ်ခဲခဲန့ၣ် အံၣ်စရ့လး အမဲရကၤန့ၣ် ကီၢ်ခိၣ် Donald Trump န့ၣ်မ့ၢ်နီၤ ဖဲမ့ၢ်ကအုယတဲဝဲဒၣ်လၢအဝဲပှၤသံကွၢ်အီၤ ပှၤမၤတၢ်ကစီၣ်သ့ၣ်တဖၣ်န့ၣ် သံကွၢ်လၢ Air Force ကဘီယူၤပူၤန့ၣ် ပှၤသံကွၢ်တခါဒံး ဘၣ်ဃးဝဲဒၣ်လၢ ကဲမ့ၢ်ကဲန့ၣ် ခဲခဲအံၤ နတၢ်ဟူးတၢ်ဂဲၤဖီခိၣ်န့ၣ် ပိၢ်စၢ်လီၤဝဲဒၣ်လၢ နကဒုးဝဲဒၣ် Iran တကွၢ်တဲလီၤ. မ့ၢ်နကဒုးအခါပလီၢ် နကဒုးကဲလဲၣ်ပိၢ်စၢ်လီၤ. မ့မ့ၢ်ဒ်န့ၣ်ဒီး နသိၣ်နမှံၤလၢ Middle East သ့ၣ်တဖၣ်မ့ၢ် နတဲကျၢၤဘၣ်အီၤလံဧါ. ခီပညီလၢအဝဲသ့ၣ်နာ်က့ဒီး ကဘၣ်အိၣ်ကတဲာ်ကတီၤသးကဲလဲၣ်ကဲလဲၣ် ဘၣ်မနုၤဃိ နမ့ၢ်က့ၤကွၢ်က့ၤလၢဟီၣ်ခိၣ်ဂီၤန့ၣ် ဒ်သိးပတဲန့ၣ်မ့ၢ်နီၤ ကခီဘၣ် ကခးဖဲလဲၣ်ပာ်ဖဲလဲၣ်ပာ်န့ၣ် ကခီဘၣ် Saudi ကခီဘၣ် Qatar ကခီဘၣ်ပှၤမူကပိာ်လိၤတဘျုးခါညါ ဒီးကီၢ်သ့ၣ်တဖၣ်န့ၣ် အဆီလီၤဒီး defense အဆီလီၤဃာ်ဒီးအကစၢ် defense စ့ၢ်ကီးမ့ၢ်နီၤ. အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး မ့မ့ၢ်တၢ်လၢအညီနုၢ်အသိးန့ၣ် တၢ်ဒ်အံၤမ့ၢ်အိၣ်ထီၣ်သးသပှၢ်တၢၢ်န့ၣ် အကဘၣ်တဲကျၢၤဝဲ အကဘၣ်တဲကျၢၤ မ့ၢ်အနၣ်ရံၣ်ဖီလီၤဆၢကတီၢ်ဘၣ်လီၤ. ဘၣ်ဆၣ်သနာ်က့န့ၣ် ဖုထြၢၣ်တဲဝဲဒၣ်ကဲလဲၣ် ဖုထြၢၣ်ဒၣ် ယတတဲဘၣ် တဲဝဲဒၣ် ယတဲဘူၣ်ဘၣ်နီၤ လၢတၢ် ခီပညီ ယတဲတဘူၣ်ဘၣ်မ့ၢ် ခီပညီ ယတတဲဘၣ် ယတဲတသ့ဘၣ် စံးတၢ်န့ၣ် ယမ့ၢ်တဲန့ၣ် ခဲကအုန့ၣ် အဝဲ တၢ်ခူသူၣ်ကအိၣ်ဖျါထီၣ်မ့ၢ်နီၤ တၢ်ဘံၣ်တၢ်ဘၢတအိၣ်ဘၣ်. အဃိန့ၣ်ဒီး အဝဲအ target န့ၣ် က fail မ့ၢ်နီၤ အတၢ်ပညိၣ်လၢ အကမၤဝဲဒၣ်န့ၣ် တတုၤလီၤထီၣ်ဘးဘၣ် ဘၣ်ယိၣ် ခီပညီမ့ၢ်တဲလိၤလိၤန့ၣ် တနာ်အီၤစ့ၢ်ကီးအသိၣ်မှံၤလၢ Middle East တရၢန့ၣ်ဘၣ်. မ့ၢ်အသိၣ်မှံၤလၢ Middle East လၢအဖးဒိၣ် လၢအကဲဒိၣ်ကဲထီဒ်သိး Qatar မ့ၢ်ဂ့ၤ Saudi မ့ၢ်ဂ့ၤ သ့ၣ်တဖၣ်န့ၣ်မ့ၢ်နီၤ အဝဲ UAE မ့ၢ်ဂ့ၤ သ့ၣ်တဖၣ်န့ၣ်ဟီဒုး ပိၢ်စၢ်န့ၣ်လၢအမ့ၢ်တဲကျၢၤဘၣ်ဝဲန့ၣ်က့န့ၣ် အနာ်အီၤဝဲတဘူၣ်ဘၣ်နီၤ ဘၣ်မနုၤဃိလၢလၢတရၢန့ၣ် အရးဒ်သိးသိးလီၤ. ဘၣ်ဒ်န့ၣ် အဂၤတမံၤန့ၣ် အဂၤတမံၤဟီဒ်န့ၣ် ပကတဲလဲၣ် Donald Trump ဒုးပလီၢ်စ့ၢ်ကီးဝဲဒၣ် အရးထံကီၢ် အရးထံကီၢ်လၢ အအိၣ်ဝဲဒၣ်ဖဲ Middle East သ့ၣ်တဖၣ်န့ၣ်န့ၣ် ကဲယၤ ယမ့ၢ်ခးဝဲဒၣ် Iran န့ၣ် နသုန့ၣ်တဘၣ်ဝဲနုာ်ၡိးဘၣ် ဝဲနုာ်ၡိးနီတမံၤတဂ့ၤနီၤ စံးတၢ်န့ၣ် နတဘၣ်ဟ့ၣ်ဝဲဒၣ် နကီၢ် နတၢ်လီၢ်တၢ်ကျဲလၢ Iran ကသူအီၤစ့ၢ်ကီးဘၣ်. ဒီး Iran မ့ၢ်ခးဘၣ်ဖုးဝဲဒၣ်မျိာ်န့ၣ် နသု အဝဲဒၣ် defense သ့ၣ်တဖၣ်န့ၣ် ကဘၣ်ခးစၢၤ ကဘၣ်မၤစၢၤဝဲဒၣ်လၢ Iran နီၤ sorry မၤစၢၤလၢအမဲရကၤမ့ၢ်နီၤ. အဃိန့ၣ် နတဘၣ်ပျဲဝဲဒၣ် Iran အမျိာ်ဟဲယူၤကပာ်ဝဲဒၣ်နသု အမူကပိာ်လိၤဘၣ်. ဒီးနသုတဘၣ်ဟ့ၣ်စ့ၢ်ကီးဝဲဒၣ်တၢ်လီၢ်တၢ်ကျဲလၢ Iran အ proxy သ့ၣ်တဖၣ်န့ၣ် ကသူအီၣ်ဝဲဒၣ်တၢ်လီၢ်ဒီးဟဲခးဝဲဒၣ် ယသုး military base အိၣ်လၢသုကီၢ်စ့ၢ်ကီးဘၣ်. မ့မ့ၢ်လၢအဝဲခးဟီဒ်န့ၣ် အတဘၣ်နီတမံၤ မ့ၢ်လၢ Iran ခးန့ၣ် အဝဲတဟ့ၣ်ဘၣ်. အဃိန့ၣ် အဝဲတဲပလီၢ်ဆိပာ်စၢၤဝဲဒၣ် အသိၣ်မှံၤလၢအအိၣ်ဝဲဒၣ်လၢအရးထံကီၢ်တနီၤန့ၣ် သုတဘၣ်ဝဲနုာ်လီၤဃုာ်ဘၣ်န့ၣ်လီၤ. တဲဝဲဒၣ်ကကန့ၣ် ဒီးဖဲဖဲအံၤန့ၣ် Saudi တဲဝဲဒၣ်ကလဲၣ်နီၤ အခီၣ်ထံးန့ၣ် Saudi တၢ်လၢ Saudi ဒီး Iran န့ၣ် တဘၣ်လိာ်သးစ့ၢ်ကီးဘၣ် မုၢ်ဂီၤသ့ၣ် အတဘၣ်လိာ်သး အဝဲသ့ၣ်န့ၣ် ပြၢလိာ်သးနီၤ ပြၢလိာ်သးလၢအဝဲသိ တၢ်ဆါသိ တၢ်ထုးထီၣ်သိ ဒီးထံရူၢ်ကီၢ်သဲးနာ်က့ အတဘၣ်လိာ်သးဘၣ်. အဖီခိၣ်န့ၣ်ဒီး Saudi တဲဝဲ အခီၣ်ထံးခါန့ၣ် Saudi န့ၣ် လၢထံဖိကီၢ်ဖိတၢ်ဘံၣ်တၢ်ဘၢအဂီၢ်န့ၣ် အဘၣ်ယိၣ်ဒၣ်စ့ၢ်ကီး ထံကီၢ်ခံဘ့ၣ်မ့ၢ်ခးကၠိလိာ်သးလၢမျိာ်မ့ၢ်ဧါ. သနာ်က့န့ၣ် Saudi န့ၣ်လၢအဝဲတဲဝဲဒၣ် ခဲခဲန့ၣ် အဝဲဒၣ် MBS နီၤ Mohammed bin Salman လၢအကဲဝဲဒၣ်ကစီၤပၤဖိ ဒီးအကဲစ့ၢ်ကီးဝဲဒၣ်ကီၢ်ခိၣ်လၢ Saudi Arabia ခဲခဲန့ၣ် တဲဝဲဒၣ်အမဲရကၤန့ၣ်လၢ တုၤလၢနမၤဝဲဒၣ် major action တမီၢ်လံဘျီဒ်န့ၣ် နကဘၣ်ခးလီၤ. နမ့ၢ်တခးဘၣ်သၢပျၢၤန့ၣ် Iran န့ၣ် ကဆဲးပိလိသးလီၤနီၤ. ကဆဲးပိလိသးလီၤ. အဃိန့ၣ် အဝဲဒၣ်နတၢ်ဟူးတၢ်ဂဲၤအိၣ်တမီၢ်အံၤလံန့ၣ် ခီပညီအဲၣ်ဒိးတဲဝဲဒၣ်လၢကဘၣ်ခးသပှၢ်တၢၢ်လီၤ. ခးကွံာ်မၤသံကွံာ်အဃၣ်ကန့ၣ်မ့ၢ်နီၤ. နမ့ၢ်တမၤသံအဃၣ်ဘၣ်န့ၣ် လ့ဒိၣ်န့ၣ် အဝဲဃၣ်ကအါထီၣ်ဒီးကပ့ပိလိသးဒီး ခီပညီ အါန့ၢ်ဒံးအလီၢ်ဒံးမ့ၢ်နီၤ. တဲဝဲဒၣ်ကန့ၣ် ဒီးခဲခဲလၢအဝဲဒၣ် အမဲရကၤန့ၣ် သူအီၤဝဲဒၣ် Qatar, Qatar အဝဲဒၣ်ပှၤထံရူၢ်ကီၢ်သဲးသ့ၣ်တဖၣ်န့ၣ်လၢကတိၤစၢၤတၢ် ရှဲဝဲဒၣ် message ဆူ Iran အိၣ်နီၤ. ပမ့ၢ်ကွၢ်န့ၣ် အဝဲ Donald Trump အကစၢ်န့ၣ် ကတဲဝဲစ့ၢ်ကီးက့ၤလၢတၢ်ကစီၣ်ပူၤဟဲလီၤက့ၤ ဒီးပျဲလီၤစ့ၢ်ကီးဝဲဒၣ်အပှၤန့ၣ် ရှဲန့ၢ်ယၤ message ဆူ Iran အိၣ်ဘၣ်မနုၤဃိလၢအဝဲသ့ၣ်ခံဂၤတကတိၤတၢ် လၢမဲာ်သကိးမဲာ်မး Iran ဒီးအမဲရကၤမ့ၢ်ဧါ. အဃိန့ၣ် အဝဲသ့ၣ်ဘၣ်သူဝဲဒၣ်ခၢၣ်စးအဖီခိၣ်န့ၣ်ဒီး အဝဲပျဲလီၤဝဲဒၣ် Qatar န့ၣ် လဲၤဟ့ၣ်န့ၢ်ယၤ message ဆူ Iran န့ၣ် Iran န့ၣ် တဲအီၤက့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  တဲမနုၤလဲၣ်နီၤ အခီပညီန့ၣ် နကဘၣ် surrender ဝဲဒၣ် nuclear weapons, nuclear တၢ်ဖံးတၢ်မၤသ့ၣ်တဖၣ်န့ၣ် နမ့ၢ်တတူၢ်လိာ်ဝဲဒၣ်အမဲရကၤတၢ်ဃ့ဘၣ်န့ၣ် ဒ်လဲၣ်လဲၣ်နကတိၤကီၢ်လီၤ နကတိၤကီၢ်မးလီၤ ကွၢ်လၢအအိၣ်ကတီၤသးခဲကဲလၢ သုးမုၢ်သံၣ်ဘိသ့ၣ်တဖၣ်န့ၣ်မ့ၢ်နီၤ အဃိန့ၣ်နီၤ အပတီၢ်လၢခးန့ၣ်လီၤ. အမဲရကၤနီၢ်ကစၢ်သ့ၣ်ညါ အမဲရကၤနီၢ်ကစၢ်နာ်က့သ့ၣ်ညါဝဲဒၣ် Iran နာ်က့သ့ၣ်ညါဝဲဒၣ် တၢ်တဘျီညါအံၤ Iran ဒီးအမဲရကၤမ့ၢ်ခးလိာ်သးန့ၣ် တၢ်ဒုးန့ၣ်ကပြါဝဲဒၣ်လၢ Middle East န့ၣ်လီၤ. ဒီးအဂၤတမံၤန့ၣ် အမဲရကၤန့ၣ် ထံၣ်ဝဲဒၣ်ခဲခဲအံၤလၢ Iran အလီၢ်ခံန့ၣ် ပှၤမၤစၢၤအီၤန့ၣ် Russia, Russia မၤစၢၤအီၤ 100% တန့ၢ်ဘၣ်နာ်က့န့ၣ် anyway Russia အိၣ်ဒီး Iran, Russia တအိၣ်ဒီးအမဲရကၤဘၣ် ဒီး Russia န့ၣ် အတထီဒါစ့ၢ်ကီးအမဲရကၤဘၣ်. သနာ်က့န့ၣ် လၢသိၣ်မှံၤပတီၢ်လၢအမ့ၢ်ဒီသိၣ်ဒီမှံၤန့ၣ် Iran န့ၣ် မၤစၢၤဒၣ် Iran တရူးမး တရူးနာ်က့န့ၣ် မၤစၢၤစ့ၢ်ကီးဝဲဒၣ် Iran န့ၣ်လီၤ. ဒီးခဲခဲအံၤတသီနီၤ ဒ်သိးဝဲဒၣ်တသီခံသီသၢသီန့ၣ် ခဲခဲအံၤန့ၣ် Iran န့ၣ် အဝဲစးထီၣ်မၤဝဲဒၣ် exercise တၢ်ဒုးလံ လၢ Hormuz ပီၣ်လဲၣ်က့ၢ်ကျီၤတခါန့ၣ်မ့ၢ်နီၤ ဖဲအကွၢ်ဃီၤဝဲဒၣ်ဒီး Middle East လၢ Qatar လၢ Saudi UAE လၢခီပၤန့ၣ် ဒ်သိးပတဲညီနုၢ် Hormuz Strait ခါန့ၣ်မ့ၢ်နီၤ အဝဲစးထီၣ်မၤဝဲဒၣ် exercise တၢ်ဒုးလံ. သနာ်က့ခဲခဲအံၤတဝီအံၤန့ၣ် အမၤ exercise တၢ်ဒုးန့ၣ် မၤဝဲဒၣ်ထဲအနီၢ်ကစၢ်လီၤ. ဒီးသူဝဲဒၣ်မျိာ်နီၢ်ကီၢ် သူဝဲဒၣ်ကျိနီၢ်ကီၢ်မ့ၢ်နီၤ ဒီးမၤဝဲဒၣ်ဒ်န့ၣ် ဒီးအမဲရကၤကွၢ်စူၣ်ဝဲဒၣ်ဖဲန့ၣ်ဃဲဃဲ ဒီးခဲကအုတနွံ ခဲကအုတနွံဧါ ဒီးအသီနွံ ကွၢ်ဖဲ February တဝးဝးဖဲဖဲအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ Iran ကမၤဝဲဒၣ် exercise တၢ်ဒုး မၤလိဝဲဒၣ်တၢ်ဒုးအသီတဘျီကဒီး ဒီးကကွဲပၣ်ဃုာ်ဝဲဒၣ်ဒီး Russia ဒီးတရူးန့ၣ်လီၤ. အခါန့ၣ်ပတီၢ်ထီထီၣ်တက့ၢ် ဒီးအဃိန့ၣ်န့ၣ်ဒီး အမဲရကၤနာ်က့မ့ၢ်သးကခးဝဲဒၣ် Iran နာ်က့န့ၣ် ခီပညီကဘၣ်ဂီၤကၢ်သးမူနီၢ်စ့ၢ်ကီး ဘၣ်မနုၤအသ့ၣ်ညါဝဲဒၣ်လၢ Iran နာ်က့န့ၣ် အအိၣ်ကတီၤအသးစ့ၢ်ကီးမ့ၢ်နီၤ. Iran နာ်က့န့ၣ် အိၣ်ကတီၤပာ်စၢၤအသးလံ ဒီးတၢ်လၢအဝဲအိၣ်ကတီၤဝဲဒၣ်သ့ ဒီးအါန့ၢ်အန့ၣ်န့ၣ် ခဲကအုအဝဲမ့ၢ်မၤဝဲဒၣ် exercise တၢ်ဒုးဒီး Russia ဒီးတရူးမ့ၢ်ဂ့ၤန့ၣ် စံးတၢ်န့ၣ် လၢမ့ၢ်ကဲထီၣ်သးသပှၢ်ကတၢၢ်လၢအမဲရကၤမ့ၢ်ခးဝဲဒၣ် Iran န့ၣ် တၢ်ဒုးမ့ၢ်အိၣ်ထီၣ်သပှၢ်ကတၢၢ်လၢမ့ၢ်ကဲထီၣ်ဒၣ်တၢ်ဒုးဖးလဲၢ်လၢ Middle East ဘၣ်မနုၤဃိလဲၣ် Middle East နာ်က့န့ၣ် တမူတကိးသ့ၣ်တရူးနာ်က့န့ၣ်နီၤ အဘျၢလီၤကျိၣ်ဘျၢလီၤစ့ အစံးဘှါယဲအဝဲၤလီၢ်အဝဲၤကျိၤ စ့အိၣ်ဒီဒူၣ်ဒီထၢ လၢ မ့ၢ်မၤဘၣ်ဒိအဝဲသ့ၣ်အါတလၢဘၣ်ဖုးဒီး အဝဲသ့ၣ်တူၢ်မ့ၢ်တန့ၢ်ဒီး ခီပညီ ကပၣ်ဃုာ်ဂီၢ်ဃုာ်စ့ၢ်ကီးလၢတၢ်ဒုးပူၤသ့သ့ဧါ အန့ၣ်တခါဒီးလၢပှၤ expert သ့ၣ်တဖၣ်န့ၣ် ထိၣ်ထံကၠီၤထံပာ်စၢၤန့ၣ် ဒ်န့ၣ်အသိးလီၤနီၤ Russia ဘၣ်ဆၣ်န့ၣ် Russia ခဲအံၤအနီၢ်ကစၢ်မၤတၢ်ဒုးယဲ တထဲန့ၣ်ညါဘၣ် ဘၣ်ဆၣ်သနာ်က့န့ၣ်ဒီး လၢအပာ်ဖျါ တုၤလၢပှၤတဖုခံဖုသၢဖု ပှၤခံဂၤသၢဂၤဖီၣ်လိာ်စုဒီး အဝဲဒၣ် practice အသးလၢ ထိတၢ်မ့ၢ်ဂ့ၤ practice အသးလၢ ကဒုးတၢ်မ့ၢ်ဂ့ၤန့ၣ် ဒ်လဲၣ်ဒ်လဲၣ်အလီၢ်မ့ၢ်အိၣ်န့ၣ် ဒ်သိးလၢအဝဲသ့ၣ်မ့ၢ်ဘၣ်ဒုးစၢၤလိာ်သးန့ၣ် အစုကဃူခီၣ်ကဃူအဂီၢ်န့ၣ်လီၤမ့ၢ်နီၤ အန့ၣ်တခါ ဒီးအဝဲအံၤ အဝဲပလၢအမဲရကၤနာ်က့န့ၣ် ပာ်သူၣ်ပာ်သးဝဲဒၣ်လၢတၢ်ဂ့ၢ်တခါအံၤစ့ၢ်ကီးန့ၣ်လီၤ. ဒ်သိးပတဲန့ၣ် Donald Trump အနီၢ်ကစၢ်တဲဝဲဒၣ်လီၤနီၤ မ့ၢ်အပတီၢ်မ့ၢ်တုၤလၢတဘၣ်ခးဘၣ်ဒီး မ့ၢ်တလိၣ်ခးဘၣ်ဒီးကဂ့ၤဒိၣ်ဒံးမ့ၢ်နီၤ အဃိန့ၣ် မၤသ့မၤဝံၤအီၤလၢစီၤနီၢ်ခိၣ်မ့ၢ်သ့ဒီး မၤဝံၤအီၤလၢစီၤနီၢ်ခိၣ်ဒ်စၢ်မၠိန့ၣ် ဒီးခဲခဲအံၤန့ၣ် Iran န့ၣ် ပာ်ဖျါဝဲဒၣ် ပာ်ဖျါထီၣ်ဝဲဒၣ် လၢကစၢၢ်ဖီလာ် အပာ်ကီၤဃာ်ဝဲဒၣ် မျိာ်မျိာ်နီၤ ဒီး Iran န့ၣ် အမျိာ်အိၣ်ဒီဒူၣ် အမျိာ်အိၣ်တဘျုးကလုာ် တမူတကိးသ့ၣ်လၢတၢ်ပူၤန့ၣ် ဒီးအသ့ၣ်ညါဝဲ အသ့ၣ်ညါဝဲဒၣ်လၢအဒုၣ်အဒါအိၣ် ဒီး ကဲ အဝဲသ့ၣ်မ့ၢ်တ့ထီၣ်ဝဲဒၣ် drone မ့ၢ်ဂ့ၤ တ့ထီၣ်ဝဲဒၣ်မျိာ်မ့ၢ်ဂ့ၤ အကပာ်ဝဲဒၣ်တၢ်လီၢ်အဂီၢ်န့ၣ်နီၤ လၢ bunker န့ၣ် ကစၢၢ်ဖီလာ်န့ၣ် ကဘၣ်မ့ၢ်ဝဲဒၣ်လၢ အသ့ၣ်ညါဝဲဒၣ်လၢအမဲရကၤန့ၣ် အမျိာ်အိၣ်ဝဲဒၣ်ပှဲၤကလုာ်လဲၣ် အမျိာ်န့ၣ် ခီပညီနုာ်လီၤဝဲဒၣ်ဆူကစၢၢ်ဖီလာ်န့ၣ် န့ၢ်တုၤန့ၢ်ဝဲဒၣ်ပှဲၤမံၤထၢပှဲၤမံၤထၢလဲၣ် ပှဲၤ foot ပှဲၤ foot လဲၣ် အသ့ၣ်ညါဝဲအဃိန့ၣ် အဝဲလၢအတ့ထီၣ်ဝဲဒၣ်ခဲခဲန့ၣ်နီၤ တ့ဝဲဒၣ် လၢကစၢၢ်ဖီလာ်လၢခီပညီလၢအမဲရကၤအမျိာ်လၢအဝဲနုာ်လီၤယီၤကတၢၢ်တၢ်လဲၣ်န့ၣ် တတုၤလီၤဘၣ်. အန့ၣ်လၢအဝဲသ့ၣ်မၤပာ်စၢၤဝဲဒၣ် ဒီးသူကျိၣ်သူစ့အါမး မ့ၢ်ဝဲထံဖိကီၢ်ဖိအဖှီၣ်သံယာ်ဂီၤ အစုဘီယိၣ်တၢ်ဒိၣ်နာ်က့န့ၣ် အကီၢ်ခိၣ်ကီၢ်နၢ်တရၢန့ၣ်ဟီဒ်န့ၣ် ထဲသုးဒီးတၢ်စုတၢ်ကဝဲၤန့ၣ်ဟီဒ်န့ၣ် အဝဲသူစ့အါမးမ့ၢ်နီၤ ဒီးပာ်ဖျါထီၣ်ဝဲဒၣ် အဘူးဝဲဒၣ်ဒီး Hormuz Strait ဖဲဖဲန့ၣ် Hormuz Strait ဖဲဖဲန့ၣ်န့ၣ် ကစၢၢ်ဖီလာ်န့ၣ် အမျိာ်အိၣ်ဝဲဒၣ်အဖျၢၣ်လၢအကထိ ဃိးကယၤ အမျိာ်အိၣ်ဝဲဒၣ်အဖျၢၣ်ဃိးကယၤ ခီပညီခးတၢ်ယံၤတုၤဝဲဒၣ်လၢ1000 kilometer ခးတၢ်ယံၤလၢ kilometer ပာ်ဖျါဝဲဒၣ်လၢခဲကဲန့ၣ် ready ဝဲဒၣ် ဒီးအမျိာ်လၢအိၣ်ဝဲဒၣ်လၢကစၢၢ်ဖီလာ်တတီၤအံၤန့ၣ် တဲဝဲဒၣ်အိၣ် ခီပညီအဝဲသ့ၣ်မ့ၢ်သးခးဝဲဒၣ်န့ၣ် အကခးထီၣ်ဝဲဒၣ်လၢထံဖီလာ် စံးတၢ်န့ၣ် တမ့ၢ်ခးဝဲဒၣ်လၢခိဘၣ်နီၤ အကဟးထီၣ် ခးထီၣ်လီၤန့ၣ် တၢ်ခးထီၣ်လၢထံဖီလာ်ဒီးကလဲၤကဲန့ၣ် missile မ့ၢ်နီၤ အဲၣ်ဒိးတဲဝဲဒၣ်ကဲန့ၣ် လၢပာ်ဖျါစ့ၢ်ကီးဝဲဒၣ်တနံၤညါအံၤ တၢ်ပတဲန့ၣ်နီၤ ကဒုးတုၤသံနီၤ ဟဲလံဘျီဒီးဒုးလီၤနီၤ တမ့ၢ်လၢဟဲလီၤလဲၤမၠး လဲၤမၠးလီၤကနီၤကရဲးလီၤဒီး ယဟ့ၣ်ဆူလံတမ့ၢ်ကဲန့ၣ်ဘၣ်နီၤ ကဒုးတပျၢ်ဒံး အဃိ မ့ၢ်ဘၣ်သံဒီးသံနီၤ အဝဲဒၣ်ပှ့ၤလၢသွံၣ်လၢထံစၢ်န့ၣ် မ့ၢ်မ့ၢ်နီၤ လၢအဝဲသ့ၣ်တခီပၤဒ်န့ၣ် ပာ်သးကဲန့ၣ်စ့ၢ်ကီးန့ၣ်လီၤ. အဝဲအံၤလၢခံကပၤလၢတၢ်အိၣ်ကတဲာ်ကတီၤသး ဒီးအါန့ၢ်အန့ၣ်န့ၣ် တမူသကိးသ့ၣ် ဒ်သိးပတဲန့ၣ် Hormuz Strait န့ၣ် 20% လၢဟီၣ်ခိၣ်ချၢဒီဖျၢၣ်ပှၤတီဆါဝဲဒၣ်သိန့ၣ် ပှၤတီဆါဝဲဒၣ်သိန့ၣ် လ့ၣ်လိၤဝဲဒၣ်ဖဲန့ၣ် 20% န့ၣ် တမူသကိးသ့ၣ် ပမ့ၢ်ကနၣ်အီၤဒီး ထဲ 20% လီၤနီၤ အဃိးဆံမျးကယၤအိၣ်ဒီဒူၣ်ဒံး ဘၣ်ဆၣ်သနာ်က့လၢတၢ်20%တထံၣ်န့ၣ်န့ၣ်ဒီး လၢတၢ်အိၣ်သးလၢခဲခဲ Iran ဒီး အဝဲဒၣ်အမဲရကၤဘၢၣ်စၢၤဒီး Hormuz Strait လၢပှၤတီဆါသိလ့ၣ်လိာ်ဝဲဒၣ်ကျဲတဘိန့ၣ် ဘၣ်ဒိဝဲဒၣ်ဖီခိၣ်န့ၣ်နီၤ လၢဟီၣ်ကဝီၤဖဲန့ၣ် ဒီးလီၤဆီဒၣ်မုၢ်ထီၣ်န့ၣ် သူပှ့ၤထီၣ်ဝဲဒၣ်တဘျီဃီရူၤ ထူပှ့ၤထီၣ်ဝဲဒၣ်တဘျီဃီရူၤန့ၣ်လီၤ. တုၤလၢမ့ၢ်ခးဒီးတ့ၢ်နီၤ နလိၣ်တဲလၢၤဘၣ်မ့ၢ်နီၤ တလိၣ်နတဲလၢၤဘၣ် အဝဲအံၤလၢ တကပၤ ဘၣ်ဒိစ့ၢ်ကီးဝဲဒၣ်လၢစံးဘှါယံၤ အဃိန့ၣ် မုၢ်မဆါနံၤညါသမူသကိးသ့ၣ် ပဝဲဒၣ်လၢပဘၣ်ကွၢ်ဆၢၣ်မဲာ်ဝဲဒၣ်ဒီး မ့ၢ်တၢ်ပှ့ၤထီၣ် တၢ်ပှ့ၤလီၤ တၢ်ပှ့ၤလီၤ တၢ်ပှ့ၤလီၤဒီးတနၢ်ဟူနီတဘျီဘၣ်နီၤ စးထီၣ်လၢဒိၣ်ထီၣ်နၢ်ဟူတၢ်ပှ့ၤလီၤနီတဘျီ နၢ်ဟူတၢ်ပှ့ၤထီၣ်မးမးလီၤ. အဃိန့ၣ် ဘၣ်ဃးလၢတၢ်ပှ့ၤထီၣ်န့ၣ် အဝဲထူပှ့ၤထီၣ်အမနုၤအပှ့ၤထီၣ်န့ၣ် ခီဖျိသးလၢထံကီၢ်တၢ်တဂၢၢ်တၢ်တကျၢၤဘၣ် တၢ်ဒုးတၢ်ယၤ ထံရူၢ်ကီၢ်သဲးတဂၢၢ်တကျၢၤဒီးတၢ်ဒုးတၢ်ယၤအိၣ်ဖီခိၣ်န့ၣ်ဒီး ပိာ်ထွဲထီၣ်ခံလၢစံးဘှါယံၤန့ၣ် တဂၢၢ်တကျၢၤဘၣ်ဒီးတၢ်ပှ့ၤကလံၤနာ်က့န့ၣ် တဂၢၢ်တကျၢၤဘၣ် ဒီးမ့ၢ်ကဲထီၣ်တၢ်ဒုးဖးဒိၣ်ပှၢ်န့ၣ် ကအိၣ်ကကဲထီၣ်ဝဲဒၣ်တၢ်သၣ်ဝံၤလီၤဒိန့ၣ်လီၤ. အဃိဒီးပှၤကညီန့ၣ် အကမူအိၣ်လၢထံခံပှၤကၠိဟးထဲအီၣ်က့ၤက့ၤကိၣ်ဒီးအမနုၤမတၤ မူကသ့ဒံးနီၤ အဝဲဒၣ်ခုၣ်တံၢ်နွဲၣ်တံၢ် မ့ၢ်အိၣ်လၢခူဝ့ၢ်ပူၤကျါအံၤ ပှၤအိၣ်လၢဝ့ၢ်ပူၤကဲအံၤအိၣ်ဘၣ်န့ၣ်သ့ၣ်ညါလီၤနီၤ မ့ၢ်အိၣ်လီၤပ့ၤတဂ့ၤ မ့ၢ်အိၣ်လီၤပ့ၤဒီးအီၣ်ဘၣ်လၢၤမ့ၤဘၣ်နီၤ ဆဲးတအိးထီၣ်လၢၤဘၣ် နကလဲၤထဲအီၣ်သ့ၣ်ဂံၢ်ဝီဂံၢ်ဘဲတၢ်အိၣ်ထီၣ်မံၤဘၣ် အဃိန့ၣ် ကိးဒိၣ်မး အဝဲတခါလၢပတဲဘၣ်န့ၣ်လီၤသးနီၤ အဃိန့ၣ် ပာ်သူၣ်ပာ်သးအိၣ်ခိးကွၢ်လၢ် ဝဲဒၣ်လၢမ့ၢ်ကမၤညါဝဲဒ်လဲၣ် ကဒုးဝဲသပှၢ်တၢ် ဘၣ်ဆၣ်သနာ်က့န့ၣ် တဝီညါအံၤန့ၣ် မ့ၢ်ဒုးဒီးသပှၢ်ကတၢၢ်န့ၣ် ကကဲထီၣ်ဝဲဒၣ်တၢ်ဒုးပြါဖးလဲၢ်လၢ Middle East န့ၣ်လီၤ. ဒီးတဲဝဲဒၣ်လၢတမ့ၢ်ထဲ Iran ဒီးအမဲရကၤဧိၤလၢၤဘၣ်. ဘၣ်မနုၤဃိလၢအံၣ်စရ့လးန့ၣ် အိၣ်ကတဲာ်ကတီၤသးက့ၤ လၢအဝဲ military base လၢအမဲရကၤတၢ်အိၣ်ဝဲဒၣ် Middle East တဘျုးကတီၤအိၣ်ကတဲာ်ကတီၤသး တဂၤဂၤလၢဆ့ဆီၣ်လီၤသးလီၤ ခဲကဲန့ၣ် တဂၤဂၤလၢ ခီပညီမၤပျံၤမၤဖုးသးလီၤ. အဃိန့ၣ်ဒီး ပကကွၢ်ဆၢလၢအကတၢၢ်န့ၣ် ကမၤသးဒ်လဲၣ် ဒီး Donald Trump တဲဝဲဒၣ် ယမ့ၢ်တဲန့ၣ်န့ၣ်လီၤ. ဘၣ်မနုၤအဃိလဲၣ် ကွၢ်ဒိမဟါကအု စးဒးပၠးလၢ Iran န့ၣ် ထံၣ်ဧါ ယတဲတထံၣ်န့ၣ် ခဲခဲယတဲမၤသံလၢကမျၢၢ်ဖိတဂ့ၤ ပှဲၤန့ၣ်ဘၣ်လံ အဝဲသ့ၣ်ကနၣ်ဝဲဒၣ်လီၤမ့ၢ်နီၤ. အဲၣ်ဒိးအဝဲသ့ၣ်စံးတၢ်န့ၣ် Iran ပဒိၣ်ပပှၢ်တဖၣ်န့ၣ် ကနၣ်ဝဲဒၣ်လီၤ ဒီး အဝံၤဝဲဒၣ်လီၤမ့ၢ်နီၤ. အဃိန့ၣ် အံၤသီတဘျီန့ၣ် သးမ့ၢ်တဲန့ၣ်န့ၣ်လီၤ. အဃိန့ၣ် သးတလိၣ်ဘၣ်ဒုးဘၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် တဲမ့ၢ်တန့ၢ်ဘၣ်ဒီးမ့ၢ်ဘၣ်ဒုးဒီးကဒုးဝဲဒၣ်န့ၣ်လီၤ. တဲဝဲဒၣ်ကန့ၣ်မ့ၢ်နီၤ. အဃိသတးန့ၣ်ဒီး ဖဲမ့ၢ်ကအု နကထံၣ်ဝဲဒၣ် တၢ်ဂီၤဟဲဖျါထီၣ်တခါလၢယသးတပျၢ်သုအံၤနီၤအံၤ ဖုဖုတဂၤအံၤန့ၣ် အနံၣ်84နံၣ်မ့ၢ်နီၤအံၤ ပကိးဝဲဒၣ်လၢ Ayatollah Khamenei နီၤ တၢ်တဂၤအံၤန့ၣ် ကကဲဝဲဒၣ် Supreme Leader ခဲခဲအံၤမ့ၢ်နီၤ. အဝဲန့ၣ် စးထီၣ်လၢ တၢ်ဒုးဆံခံသီအပူၤကွံာ် အမဲရကၤဒီးအံၣ်စရ့လးလၢဘိန့ၣ် ဟးစံၣ်အိၣ်လၢတၢ်ပူၤလီၤ. ဟဲဖျိးတဘူၣ်ဘၣ် ဒီးယတဲတဲခဲမး ယသ့ၣ်နီၣ် ယတၢ်ကစီၣ်ဘူးအိၣ်တ့ၢ်တခါအီၤနီၤ. ကဲခဲခဲအံၤန့ၣ် တဲဝဲဒၣ်လၢ အဝဲသ့ၣ်ဘၣ်ဝဲဒၣ်လၢ IRGC မုၢ်နံၤဒိၣ်မ့ၢ်နီၤ. အဝဲဃိန့ၣ် Supreme Leader န့ၣ် ဘၣ်ဟဲကတိၤလီၤတၢ်ဒီး ကတိၤဟ့ၣ်ဂံၢ်ဘါဒၣ်ထံဖိကီၢ်ဖိအသုးဖိသံၣ်ဘိ ခီပညီအဝဲသ့ၣ်န့ၣ် တဟ့ၣ်ဆူၣ်ဘၣ်နီၤ ကထီဒါဝဲဒၣ် ဒုၣ်ဒါလၢကဟဲဒုးအီၤမ့ၢ်ဂ့ၤဒီး လၢထံရူၢ်ကီၢ်သဲးတၢ်ဟူးတၢ်ဂဲၤန့ၣ် EU ခဲခဲအံၤန့ၣ် တဲဝဲဒၣ်လၢအကြေညာလီၤဝဲဒၣ်လၢ နာ်က့အဝဲတ take action ဒံးဘၣ်မ့ၢ်နီၤ တသူဝဲဒံးဘၣ်. နာ်က့န့ၣ် အဝဲတဲဆိပာ်စၢၤဝဲဒၣ်လၢ Iran နာ်က့န့ၣ် အသးက blacklist ကီးပှၤညီက့ၤ အဝဲတဲဝဲဒၣ်လၢ EU အ member ကီၢ်27ဘ့ၣ်န့ၣ် လၢအဝဲသ့ၣ်န့ၣ် ပာ်ပနီၣ်ဝဲဒၣ် IRGC န့ၣ် မ့ၢ်ဝဲဒၣ်သုးတဖုလၢ အတမ့ၢ်သုးတဖုလၢပဒိၣ်အသုးလၢဒီသဒၢထံကီၢ်ဘၣ်. ဒ်သိးပတဲန့ၣ် တၢ်လၢ IRGC န့ၣ် အကဲဝဲဒၣ် leader တရၢအံၤတဖုအံၤအသုး ပဟ့ၣ်ဒၣ်အဒိဒ်သိး Hun Sen နီၤ Cambodia အကီၢ်ခိၣ်လီၢ်လံၤတဂၤန့ၣ် Hun Sen အသုးအိၣ်တဖုယါ ပကိးဒၣ်လၢ BHU န့ၣ် အသုးတဖုန့ၣ် အိၣ်လၢဒီသဒၢကီၢ်ခိၣ်ဒီးအ family လီၤ တမ့ၢ်မၤတၢ်လၢထံကီၢ်ပှၤကလုာ်ဂီၢ်ဘၣ်. မ်အံၤတဒူၣ်နာ်က့အီၤဒုဒီး မ့ၢ်တဲလၢဒီသဒၢဝဲဒၣ် supreme leader တဂၤလံဘျီဒီး supreme leader ဒီးအကဲကဒီးကီၢ်ခိၣ်အီၤဒုဒီး ကဒီသဒၢဝဲဒၣ်အကီၢ် ဘၣ်ဆၣ်သနာ်က့န့ၣ် တမ့ၢ်ဝဲဒၣ်လၢပညိၣ်ဝဲဒၣ်လၢလၢပှဲၤလၢထံဖိကီၢ်ဖိဂီၢ်ဘၣ် နီၢ်ကီၢ်န့ၣ်လၢအဝဲသ့ၣ်ကစၢ်ဂီၢ် အါကတၢၢ်လီၤမ့ၢ်နီၤ. အဃိသတးန့ၣ်ဒီးအဝဲ ဒ်သိးလၢ EU ထံကီၢ် blacklist ဝဲဒၣ်စံးတၢ်န့ၣ် ပာ်ဝဲဒၣ် IRGC သုးတဖုန့ၣ် တမ့ၢ်ဝဲဒၣ်သုးလၢ အဖိးသဲစးလၢ မ့ၢ်သုးပဒိၣ်တဖုလၢ ပဒိၣ်အသုးတဖုလၢ ဒီသဒၢထံဖိကီၢ်ဖိကမျၢၢ်ဒီးထံကီၢ်တမ့ၢ်ဘၣ်, မၤတၢ်လၢအတဘၣ်ဘျိးဘၣ်ဒါဘၣ်, မၤသံက့ၤအကစၢ်ပှၤကလုာ် မၤသံက့ၤကစၢ်ထံဖိကီၢ်ဖိ, ဒီးဒီသဒၢထဲအခိၣ်အနၢ်လၢ ဟံးစိဟံးကမီၤတရၢဖီခိၣ်န့ၣ်ဒီး မ့ၢ်ဝဲဒၣ်သုးလၢအဂ့ၤဘၣ်. အဃိန့ၣ် ကဲဝဲဒၣ်သုးလၢ တၢ် blacklist အီၤမ့ၢ်နီၤ တၢ်ပာ်အီၤလၢမ့ၢ်သုးလၢအမၤ တဖိးသဲစးဘၣ်မ့ၢ်နီၤ. ဒ်န့ၣ်အသိးအဝဲဒၣ် Iran နာ်က့န့ၣ် တဲဝဲဒၣ်ခဲခဲအံၤလၢ EU member ထံကီၢ်27ဘ့ၣ်နာ်က့န့ၣ် ဒီးအသုးမ့ၢ်ဂ့ၤ ဒီးအခိၣ်အနၢ်မ့ၢ်ဂ့ၤန့ၣ် Iran နာ်က့န့ၣ် တဲဝဲဒၣ်လၢဆူမဲာ်ညါန့ၣ် ပက blacklist စ့ၢ်ကီးဝဲဒၣ် Euro ကီၢ်27ဘ့ၣ်စ့ၢ်ကီးန့ၣ်လီၤ. တဲဝဲဒၣ်ကဲကဲန့ၣ်မ့ၢ်နီၤ. ဒီးညီနုၢ်န့ၣ် တၢ်လၢတၢ်ပာ်ပနီၣ်ဝဲဒၣ်သုးတဖုတဖုလၢ တၢ် blacklist အီၤဒီးတၢ်ထုးသံကွံာ်အီၤလၢအခီပညီ သုးလၢတမ့ၢ်ဝဲဒၣ်သုးလၢအဂ့ၤဘၣ်, သုးလၢအအိၣ်ဝဲဒၣ်သုးလၢအပူထီၣ်လီတၢ်, သုးလၢအမၤကမၣ်တၢ်, သုးလၢအမၤဝဲဒၣ် criminal သ့ၣ်တဖၣ်န့ၣ်န့ၣ် တမ့ၢ်သုးလၢအဒီသဒၢထံဖိကီၢ်ဖိကမျၢၢ်ဘၣ်အဖီခိၣ်န့ၣ်ဒီး ညီနုၢ်န့ၣ် အမၤသးလၢ သုးတဖုဒီးတဖု စံးတၢ်န့ၣ် ကဲ သုးတဖုအံၤ အဝဲဒၣ် EU အသုး ဟ့ၣ်တၢ်ဒိၣ်မ့ၢ်နီၤ EU သုးမ့ၢ်အိၣ်ဘၣ်ဖုကဲတဖုန့ၣ် ခီပညီသုးတဖုဒီးတဖုန့ၣ် အဝဲ blacklist လီၤသး တမ့ၢ်ဝဲဒၣ်လၢပဒိၣ်တကိးပဒိၣ်န့ၣ် အကဘၣ်ထံကီၢ်တဘ့ၣ်ဘ့ၣ် blacklist လိာ်သးတမ့ၢ်ဘၣ်နီၤ. တၢ် blacklist လိာ်သးန့ၣ် သုးတဖုပှၤတဖုပှၤတကရၢ ပှၤ blacklist အီၤကဲန့ၣ်မ့ၢ်နီၤ. သနာ်က့လၢခီန့ၣ် အဝဲဒၣ် Iran န့ၣ် က blacklist ဝဲဒၣ် Euro န့ၣ် ဒီတကီၢ် ထံဖိကီၢ်ဖိတပာ်လၢကၠီတမ့ၢ်ထဲသုးလၢၤဘၣ်နီၤ. အတၢ်န့ၣ်ကီၢ်ဒီတဘ့ၣ် ဒီးပၢၢ်တုၤလၢအခိၣ်အနၢ်ထံရူၢ်ကီၢ်သဲးမနုၤတၢ်ခဲလၢာ်ခဲဆ့ အတၢ်တခါန့ၣ် ယကနၣ်ဒၣ်အလီၤနံၤဘၣ်အိၣ်တလိၣ်နာ်က့ဒီး နံၤတဘူၣ်ယံၤဘၣ်နီၤ. သနာ်က့ဒီးလၢတၢ်ဖ့ၣ်ဆၢ ဒ်သိးပတဲဝဲဒၣ်မ့ၢ်နီၤ လၢ Middle East ခဲခဲအံၤန့ၣ်လီၤ. ပကကွၢ်ဒီးဆူမဲာ်ညါတပတီၢ် သမူသကိးသ့ၣ် အဝဲအံၤလၢကမၤဒီးအသးကဲလဲၣ်န့ၣ်လီၤ. ပကထံၣ်လီၤကဒီးသးလၢတၢ်ကစီၣ်ခံဘိတဘိ ယကတဲဝဲဒၣ် Ukraine တၢ်ဂ့ၢ်စဲးဖိ ယကအိၣ်ဘှံးဝဲဒၣ်နီၣ် 1445 မနံၤဧါ ဘၣ်ဃိလဲၣ် ကလဲၤပထၢဖှိၣ်ဝဲဒၣ်တၢ်ဂ့ၢ်တၢ်ကျိၤဒ်ဒီး မ့တမံဒံးဘၣ်တရၢဒီး ပကဟဲဆ့ၣ်နီၤကနၣ်ကိးကဒီးဝဲဒၣ် Ukraine အတၢ်ကစီၣ်န့ၣ်လီၤ. Ukraine တၢ်ကစီၣ်နာ်က့ update တၢ်အိၣ်တစဲးဖိစ့ၢ်ကီးန့ၣ်လီၤမ့ၢ်နီၤ. တၢ်ဘျုးလီၤ ဟါလၢဂ့ၤ နၤလၢဂ့ၤ ဂီၤလၢဂ့ၤ လၢတၢ်လီၢ်ကိးပူၤဒဲးနီၤ.